ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါ, ခဲအံၤယကဟဲတဲနသုဘၣ်ဃးလၢပူတယိာ်န့ၣ်လီၤ. ယပူန့ၣ်အမံၤမ့ၢ်ဝဲဒၣ်လၢစီၤပၤခွံယိာ်. တၢ်စံးဝဲဒၣ်လၢပျုၢ်တဘျီ, သဝီအိၣ်ဝဲတဖျၢၣ်, သဝီတဖျၢၣ်န့ၣ် ဘၣ်တၢ်ကိးအမံၤလၢသဝီအါဝး. သဝီတဖျၢၣ်န့ၣ်အပူၤန့ၣ်အိၣ်စ့ၢ်ကီးဒီးစီၤပၤတဂၤလီၤ. တၢ်လၢစီၤပၤတဂၤန့ၣ် အမံၤဘၣ်တၢ်ကိးလၢစီၤပၤခွံယိာ်. တၢ်လၢစီၤပၤခွံယိာ်န့ၣ် ထီဘိန့ၣ် အဝဲဒၣ်န့ၣ် တမ့ၢ်ပှၤလၢအအိၣ်ဆူၣ်အိၣ်ချ့ဘၣ်. ထီဘိတဘိယူၢ်ဃီန့ၣ် အဝဲဒၣ်န့ၣ် ဆူးဆါဝဲ, ဆါက့ဆါကွဲၢ်, သူၣ်အ့န့သးအ့န့, သူၣ်တဖှံသးတညီနီတဘျီဘၣ်. အဝဲဒၣ်န့ၣ် အတၢ်ဆူးတၢ်ဆါသ့ၣ်တဖၣ်န့ၣ် ဆၢထုၣ်ကအူ ဆ့ၣ်နီၤကအူ, တၢ်ဆါအံၣ်ဆါအဲၣ်, ကူစါယါဘျါဝဲအါနံၣ်အါလါသနာ်က့န့ၣ် တဘျါတသ့တန့ၢ်နီတခီဘၣ်. ဒီးစီၤပၤခွံယိာ်န့ၣ် အဝဲဒၣ်န့ၣ် ခီဖျိလၢအတၢ်ဆူးတၢ်ဆါအိၣ်အါမံၤအါမျိုး, ဆါယံာ်အါထၢ အါနံၣ်အါလါအဃိန့ၣ် အဝဲဒၣ်န့ၣ် တမ့ၢ်ပှၤလၢအဒိၣ်တၢ်ဒၣ်, တမ့ၢ်ပှၤလၢအအိၣ်ဒီးအဖံးအညၣ်အါလၢကဲစိာ်လၢၤဘၣ်. ထီဘိန့ၣ် ပှၤအါဂၤကွၢ်အီၤန့ၣ် လီၤဂာ်ဝဲဒၣ်လၢအဝဲဒၣ်အီၣ်ဘၣ်ညၣ်အဃၢ်, ဒီးကဲထီၣ်တၢ်ဆူးတၢ်ဆါအဃိန့ၣ် အဝဲဒၣ်န့ၣ် အသူၣ်အ့န့အသးအ့န့ထီဘိတသူၣ်ဖှံသးညီနီတဘျီဘၣ်. တၢ်စံးဝဲဒၣ်လၢစီၤပၤခွံယိာ်န့ၣ် ခီဖျိလၢအဝဲအတၢ်ဆူးတၢ်ဆါန့ၣ် ယံာ်ထၢအါနံၣ်အါလါအဃိသတးဒီး အဝဲကူစါယါဘျါသးသနာ်က့န့ၣ် တဘျါဘၣ်အဃိသတးဒီး အဝဲဒၣ်ထုးထီၣ်ရၤလီၤဝဲဒၣ် လံာ်ဘိးဘၣ်သ့ၣ်ညါတဘ့ၣ်, ထုးထီၣ်ရၤလီၤဝဲဒၣ်လံာ်ဘိးဘၣ်သ့ၣ်ညါတဘ့ၣ်လၢအထံလီၢ်ကီၢ်ပူၤလၢအထံဖိကီၢ်ဖိကိးဂၤဒဲးအအိၣ်န့ၣ် တဲဝဲဒ်အံၤ, ပှၤတဂၤလၢ်လၢ်လၢအဝံၢ်ဘျါ မၤဘျါန့ၢ်သးတၢ်ဆါန့ၢ်တဂၤသ့တဂၤဂၤန့ၣ် သးကဟ့ၣ်အီၤလၢခူတခီဝ့ၢ်တခီ, ဒီးပာ်ထီၣ်အီၤလၢစီၤပၤအခီၣ်ထံး, အဝဲဘိးဘၣ်ရၤလီၤဝဲဒၣ်တၢ်ကလုၢ်ဒ်န့ၣ်. စီၤပၤခွံယိာ်န့ၣ် အဝဲဘိးဘၣ်ရၤလီၤဝဲဒၣ်လံာ်ဘိးဘၣ်ရၤလၢပှၤကကူစါယါဘျါအီၤသနာ်က့န့ၣ်, လၢထံကီၢ်ဒီတဘ့ၣ်ညါအပူၤန့ၣ် ဒူဖိသဝီဖိသ့ၣ်တဖၣ် ပှၤကိးဂၤဒဲးလၢအကူၣ်ဘၣ်ကူၣ်သ့လၢကသံၣ်သရၣ်မ့ၢ်ဂ့ၤ လၢသ့ၣ်ဂံၢ်ဝါစဲမ့ၢ်ဂ့ၤန့ၣ် ပှၤဝံၢ်ပှၤမၤဘျါဝဲဒၣ်စီၤပၤခွံယိာ်အံၤတန့ၢ်တသ့နီတဂၤဘၣ်အဃိသတးဒီး စီၤပၤခွံယိာ်န့ၣ် ကိးထီၣ်ဝဲဒၣ်အပှၤကူၣ်ဘၣ်ကူၣ်သ့လၤမါ, တၢ်လၢလၤမါန့ၣ် အကဲဝဲဒၣ် တံဘဲးအစီၤသီန့ၣ်, စီၤသီဂီၤဒူၣ်န့ၣ်, စီၤသီလၢအကၤတၢ်ဘီဂီၤဒူၣ်န့ၣ်, အဝဲကိးထီၣ်ဝဲဒၣ်လၤမါသ့ၣ်တဖၣ်န့ၣ်လၢ ကဒွးန့ၢ်ဝဲဒၣ်ပှၤလၢ အကကူစါယါဘျါဝဲဒၣ် သးတၢ်ဆါဝဲန့ၣ် မ့ၢ်ကအိၣ်တဂၤဂၤဒံးဧါ, ကသ့တဂၤဂၤဒံးဧါ. အဃိသတးဒီး အဝဲဒၣ်ကိးထီၣ်ဝဲဒၣ်အလၤမါသ့ၣ်တဖၣ်လၢ ကဒွးန့ၢ်အီၤဘၣ်ဃးလၢပှၤလၢအကူစါအီၤမ့ၢ်ကအိၣ်တဂၤဂၤဒံးဧါ. အဝဲန့ၣ်တဘျီန့ၣ် စီၤပၤခွံယိာ်န့ၣ်တဲန့ၢ် အပှၤကူၣ်ဘၣ်ကူၣ်သ့လၤမါသ့ၣ်တဖၣ်န့ၣ်, ကဲ ခဲအံၤန့ၣ် တဲဝဲဒၣ်, သုဒွးစါကွၢ်န့ၢ်ယၤ ဘၣ်ဃးလၢပှၤလၢကဝံၢ်ဘျါဝဲဒၣ်သးတၢ်ဆါတဖၣ်အံၤန့ၣ် မ့ၢ်ကအိၣ်တဂၤဂၤဒံးဧါ. အဝဲန့ၣ်တဘျီန့ၣ် အလၤမါသ့ၣ်တဖၣ်န့ၣ်, အပှၤကူၣ်ဘၣ်ကူၣ်သ့လၤမါသ့ၣ်တဖၣ်န့ၣ် စံးဘၣ်စီၤပၤခွံယိာ်ဒ်အံၤ, တၢ်ဒိၣ်ကစၢ်စီၤပၤဧၢ, ဒ်ကစၢ်အကလုၢ်အိၣ်ဝဲအသိး, မ့ၢ်ဘၣ်ဘျုးဘၣ်ဖှိၣ်မ့ၢ်ဂ့ၤလၢစီၤပၤအမဲာ်ညါဒီး, မ်စီၤပၤအနၢ်စ့အနၢ်ထူ ကနၣ်လၢ်ဘၣ်တက့ၢ်. အဝဲလၤမါသ့ၣ်တဖၣ်န့ၣ် တဲန့ၢ်စီၤပၤဒ်န့ၣ်, ဒီးလၤမါသ့ၣ်တဖၣ်န့ၣ် ဒွးဝဲဒၣ်ဘၣ်ဃးလၢပှၤလၢကဝံၢ်ဘျါစီၤပၤန့ၣ်မ့ၢ်အိၣ်တဂၤဂၤဒံးဧါ. အဝဲသ့ၣ်ဒွးဝဲ ဒွးဝဲ ဒွးဝဲ ဒွးဝဲ, အလၤမါသ့ၣ်တဖၣ်န့ၣ် ဒွးဝဲဒီး ဖီန့ၢ်ဝဲဒၣ်ဒွးန့ၢ်ဝဲဒၣ်စီၤပၤလၢပှၤလၢကဝံၢ်ဘျါစီၤပၤန့ၣ်မ့ၢ်ကအိၣ်တဂၤဂၤဒံးဧါ. နာ်သက့ဒီးလၤမါန့ၣ်တဲအီၤ, တၢ်ဒိၣ်ကစၢ်စီၤပၤဧၢ, ဒ်တၢ်ထိၣ်တၢ်ဒွးဟဲထီၣ်ဝဲအသိးန့ၣ်, နတၢ်ဆါန့ၣ်အိၣ်ဝဲဒၣ်သၢမံၤလီၤ. အဃိသတးန့ၣ်, မ့မ့ၢ်ထဲယၤတဂၤန့ၣ် ယဝံၢ်ဘျါတသ့ဘၣ်. အဃိသတးန့ၣ် ပှၤကဘၣ်ဝံၢ်ဘျါဝဲဒၣ်သၢဂၤလီၤ. လၤမါန့ၣ်တဲဘၣ်စီၤပၤဒ်န့ၣ်. အဝဲန့ၣ်တဘျီန့ၣ် စီၤပၤန့ၣ်တဲန့ၢ်အလၤမါန့ၣ်, ပှၤမ့ၢ်ဘၣ်ဝံၢ်ယၤသၢဂၤန့ၣ် ကဝံၢ်ဒၣ်ဝဲ, ယတၢ်ဆါန့ၣ်မ့ၢ်ဘျါန့ၢ်ယၤန့ၣ် ဘၣ်လံအါလံ. အဃိသတးဒီး တၢ်အိၣ်ဆူၣ်အိၣ်ချ့န့ၣ် မ့ၢ်တၢ်မူလၢပှၤလၢအထံၣ်န့ၢ်အီၤအဂီၢ်လီၤ. စီၤပၤန့ၣ်တဲန့ၢ်ဝဲဒၣ်လၤမါဒ်န့ၣ်, ဘၣ်မနုၤအဃိလဲၣ်န့ၣ် ယတၢ်ဆါအံၤန့ၣ် ဆါယံာ်တ့ၢ်မးလံ, ယတူၢ်တန့ၢ်ယခီၣ်တကဲလၢၤဘၣ်. အဝဲစီၤပၤန့ၣ်တဲန့ၢ်လါမါဒ်န့ၣ်, ဒီးစီၤပၤခွံယိာ်န့ၣ်စံးအါထီၣ်ကဒီးဝဲဒၣ်, တၢ်အိၣ်ဆူၣ်အိၣ်ချ့န့ၣ်မ့ၢ်တၢ်လၢအမၤသူၣ်ဖှံသးညီဝဲဒၣ်တၢ်ဖံးတၢ်ညၣ်ဒီးတၢ်သးအဂီၢ်လီၤ. အဝဲစီၤပၤန့ၣ်စံးအါထီၣ်ကဒီးန့ၢ်ဝဲဒၣ်လါမါသ့ၣ်တဖၣ်န့ၣ်ဒ်န့ၣ်, ဒီးစီၤပၤစံးကဒီးဝဲ, သုဝံၣ်ဘျါဝဲဒၣ်ယတၢ်ဆါသ့ၣ်တဖၣ်န့ၣ် မ့ၢ်ဘျါန့ၣ်, ကွၢ်ဖဲသုဘူးသုလဲလၢသုကဃ့တၢ်ဆူလဲခီလဲန့ၣ်, သုကဃ့တၢ်တမံၤမံၤန့ၣ် ကဟ့ၣ်သုခဲလၢာ်လီၤ. အဝဲစီၤပၤခွံယိာ်န့ၣ် စံးဘၣ်လါမါသ့ၣ်တဖၣ်ဒ်န့ၣ်, အဝဲန့ၣ်တဘျီန့ၣ် လါမါသၢဂၤန့ၣ် အဝဲသ့ၣ်တုာ်ပီၣ်တုာ်ပီလိာ်အသးဒီး ကူစါယါဘျါဝဲဒၣ်စီၤပၤခွံယိာ်န့ၣ်, နာ်က့န့ၣ် လါမါသၢဂၤန့ၣ် အဝဲသ့ၣ်တဖၣ်န့ၣ် တမ့ၢ်ပှၤလၢအသူၣ်လိၤအသးဘျၢဘၣ်, အသူၣ်က့ၣ်သးက့ၣ်ဒိၣ်မးလၢစီၤပၤအဖီခိၣ်န့ၣ် အဝဲသၢဂၤန့ၣ် အသူၣ်က့ၣ်သးက့ၣ်ဒိၣ်မး. ခီဖျိလၢလါမါသၢဂၤန့ၣ် အဝဲသ့ၣ်မ့ၢ်ပှၤလၢအသူၣ်က့ၣ်သးက့ၣ် သူၣ်တတီသးတတီဒီးစီၤပၤဘၣ်အဃိသတးဒီး, အဝဲသၢဂၤန့ၣ် ကူၣ်ဒီးဖးလီၤဝဲဒၣ်လၢကမၤဟးဂီၤဝဲဒၣ်စီၤပၤခွံယိာ်, ကမၤမဲာ်ဆှးဝဲဒၣ်စီၤပၤခွံယိာ်လီၤ. အဝဲသ့ၣ်သၢဂၤန့ၣ်ကူၣ်ဒီးဝဲဒ်န့ၣ်, အဝဲန့ၣ်တဘျီန့ၣ် တၢ်စံးဝဲဒၣ်လၢ လါမါသၢဂၤန့ၣ် ကူစါယါဘျါဝဲဒၣ် ကစၢ်စီၤပၤခွံယိာ်န့ၣ်, လါမါအခီၣ်ထံးတၢတဂၤန့ၣ် ကူစါယါဘျါဝဲဒၣ် ကစၢ်စီၤပၤခွံယိာ်န့ၣ် အတၢ်ဆါန့ၣ်ဘျါကွံာ်ဝဲဆူန့ၣ်, ဘျါကွံာ်ဝဲတမံၤ, အတၢ်ဆါန့ၣ်အိၣ်သၢမံၤ နာ်က့န့ၣ်တၢတမံၤန့ၣ်ဘျါလံ. လါမါလၢအခီၣ်ထံးတၢတဂၤန့ၣ် ကူစါယါဘျါဝဲဒၣ် စီၤပၤခွံယိာ်အတၢ်ဆါတၢတမံၤဘျါလံ. အဃိသတးဒီး အဝဲစံးဘၣ်စီၤပၤခွံယိာ်န့ၣ်ဒ်အံၤ, တၢ်ဒိကစၢ်စီၤပၤဧၢ, တဲဝဲဒၣ်, တၢ်လၢလါမါသ့ၣ်တဖၣ်န့ၣ် အလုၢ်အလၢ်အိၣ်ဒ်အံၤလီၤ, တဲဝဲဒၣ်. တၢ်လၢလါမါတကလုာ်အံၤန့ၣ် အလုၢ်အလၢ်တအိၣ်လၢကဘၣ်သးလီသးကွံ အကုၢ်အပှၤ အတၢ်စုလီၢ်ခီၣ်ခိၣ် အထူဧိၤလွဲဧိၤ ဒ်ကစၢ်စီၤပၤ, အထူအလွဲဧိၤဒ်ကစၢ်စီၤပၤအသးအိၣ်ဟ့ၣ်အဝဲသ့ၣ်ဘၣ်. လါမါအခီၣ်ထံးတၢတဂၤန့ၣ်စံးဘၣ်န့ၢ်စီၤပၤခွံယိာ်ဒ်န့ၣ်, အဃိသတးဒီး လါမါအခီၣ်ထံးတၢတဂၤန့ၣ်စံးန့ၢ်ကစၢ်စီၤပၤန့ၣ်, တၢ်လၢသးသးလီဝဲဒၣ်လၢကစၢ်စီၤပၤကဟ့ၣ်သးန့ၣ် မ့ၢ်ဝဲဒၣ် တၢ်အမဲာ်ချံပှဲၤသိးသိးဒီးဆၣ်အိၣ်လၢမူခိၣ်န့ၣ်လီၤ. အဝဲဒၣ်ဃ့ဝဲဒၣ် စီၤပၤခွံယိာ်န့ၣ်လၢ တၢ်မဲာ်ချံသ့ၣ်တဖၣ်န့ၣ် ပှဲၤသိးသိးဒီး ဆၣ်ဖျါလၢမူခိၣ်အိၣ်လၢမူခိၣ်အသိးန့ၣ်လီၤ. အဝဲဃ့ဝဲဒၣ်စီၤပၤဒ်န့ၣ်, အဝဲန့ၣ်တဘျီန့ၣ် ဒ်န့ၣ်အသိးန့ၣ် လါမါခံဂၤတဂၤန့ၣ် ကူစါယါဘျါဝဲဒၣ်စီၤပၤခွံယိာ်အတၢ်ဆါ ခံမံၤတမံၤန့ၣ် ဘျါဝဲဒၣ်ဂ့ၤဂ့ၤလီၤ. အဃိသတးဒီး အဝဲဃ့ဝဲဒၣ်စီၤပၤလၢဘၣ်ဃးလၢတၢ်ဖံးတၢ်ညၣ်သ့ၣ်တဖၣ်န့ၣ် အါအါဂီၢ်ဂီၢ်ဒီးပူဒီးထဲသိးဒီးကစၢၢ်ဖးဒိၣ်တဖျၢၣ်လီၤ. အဝဲဃ့ဝဲဒၣ် ကစၢ်စီၤပၤလၢတၢ်ဖံးတၢ်ညၣ်သ့ၣ်တဖၣ်န့ၣ်ဒ်န့ၣ်, အါန့ၢ်စ့ၢ်ကီးန့ၣ် လါမါသၢဂၤတဂၤန့ၣ် ကူစါယါဘျါဝဲဒၣ်စီၤပၤခွံယိာ် အတၢ်ဆူးတၢ်ဆါသၢမံၤတမံၤန့ၣ် ဘျါဝဲဒၣ်ဂ့ၤဂ့ၤလီၤ. အဃိသတးဒီး အဝဲဒၣ်ဃ့ဝဲဒၣ်လါမါသၢဂၤတဂၤန့ၣ် ဃ့ဝဲဒၣ်ကစၢ်စီၤပၤလၢ တၢ်သွံၣ်သ့ၣ်တဖၣ်န့ၣ်ကဘၣ်လီၤယွၤဝဲ ကဘၣ်န့ၢ်ဝဲအါအါဂီၢ်ဂီၢ်ပှဲၤသိးသိးဒီး ထံကျိလၢအဟဲယွၤလီၤအသိးန့ၣ်လီၤ. အဝဲသ့ၣ်သၢဂၤန့ၣ် ဃ့ဝဲဒၣ်တၢ်ဃ့သၢမံၤန့ၣ် တဂၤတမံၤ တဂၤတမံၤဒ်န့ၣ်, အဝဲန့ၣ်တဘျီန့ၣ် စီၤပၤခွံယိာ်န့ၣ် အတၢ်ဆါန့ၣ်ဘျါလၢာ်လံ. နာ်သက့ဒီး အဝဲကဟ့ၣ်ဆၢက့ၤဝဲဒၣ်လါမါသၢဂၤတၢ်ဃ့န့ၣ် ကဟ့ၣ်က့ၤဝဲန့ၣ် တၢ်မဲာ်ချံပှဲၤသိးဒီးဆၣ်အိၣ်လၢမူခိၣ်, တၢ်ဖံးတၢ်ညၣ်ထဲသိးဒီးကစၢၢ်ပူဒီးသး, တၢ်သွံၣ်သ့ၣ်တဖၣ်န့ၣ် ပှဲၤသိးဒီး အါဒ်သိးဒီးထံဟဲယွၤလီၤအသိးန့ၣ်, အဝဲကဟ့ၣ်ဆၢက့ၤဝဲဒၣ်လါမါသၢဂၤတၢ်ဃ့န့ၣ်, အဝဲစီၤပၤခွံယိာ်န့ၣ် အတၢ်တအိၣ်နီတမံၤဘၣ်, တၢ်စံးဝဲဒၣ်. ဒီးစီၤပၤခွံယိာ်န့ၣ် ခီဖျိလၢလါမါသၢဂၤန့ၣ် အဃ့ဝဲဒၣ်တၢ်သ့ၣ်တဖၣ်ဒ်န့ၣ်အဃိသတးဒီး, မ့မ့ၢ်ဃ့ဝဲလၢထူဧိၤလွဲဧိၤ ဃ့ဝဲလၢကီၢ်သ့ၣ်န့ၣ် စီၤပၤခွံယိာ်ဟ့ၣ်ဝဲန့ၣ်ခဲအံၤလီၤ. နာ်သက့ဒီးဃ့ဝဲလၢတၢ်သ့ၣ်တဖၣ်န့ၣ်ဒီး, စီၤပၤခွံယိာ်န့ၣ် ခီဖျိလၢလါမါသ့ၣ်တဖၣ်ဃ့တၢ်သ့ၣ်တဖၣ်ဒ်န့ၣ်အဃိသတးဒီး, စီၤပၤခွံယိာ်န့ၣ် အတၢ်ဆါဘျါသနာ်က့န့ၣ် အသူၣ်ကိၢ်သးဂီၤအါထီၣ် အသူၣ်စူၤသးစူၤအါထီၣ်, အဆ့ၣ်နီၤခံတတုၤ, ဆၢထၢၣ်ခံတတုၤ, အီၣ်တဝံၣ်အီၣ်တဘဲ, အတၢ်ကိၢ်တၢ်ဂီၤသ့ၣ်တဖၣ်န့ၣ် နးဒိၣ်န့ၢ်ဒံး အါဒိၣ်န့ၢ်ဒံး လၢအပူၤကွံာ်အဝဲအိၣ်ဒီးအတၢ်ဆူးတၢ်ဆါသ့ၣ်တဖၣ်န့ၣ်ဒံး, အဝဲတၢ်စံးဝဲဒၣ်ဒ်န့ၣ်. ခီဖျိလၢလၤမၢ်သ့ၣ်တဖၣ်န့ၣ် ဃ့ဝဲဒၣ်တၢ်မဲာ်ချံ ဃ့ဝဲဒၣ်တၢ်ညၣ် ဃ့ဝဲဒၣ်တၢ်သွံၣ်သ့ၣ်တဖၣ်အဃိသတးဒီး စီၤပၤဃီဒီးမ့ၢ်ပှၤလၢအဒိၣ်အထီဒီး အဝဲဟ့ၣ်ဆၢဝဲဒၣ်, ဟ့ၣ်ဆၢက့ၤဝဲဒၣ်လၤမၢ်သ့ၣ်တဖၣ် တၢ်ဃ့သ့ၣ်တဖၣ်မ့ၢ်တန့ၢ်ဘၣ်န့ၣ် အဝဲဒၣ်န့ၣ်တဖျါလီၤဂာ်က့ၤဝဲဒၣ်လၢစီၤလိၤစီၤပၤဘၣ်. အဝဲဒၣ်တတီက့ၤဒီးအကလုၢ်အကထါဘၣ်. အဃိသတးဒီး ပှၤမ့ၢ်ထံၣ်အီၤလၢအဝဲဒၣ်အဒိၣ်ထီအသွါလၢစီၤပၤ စံးလီၤအသးလၢခ့ဒီဒုပှၤကညီဒီဂၤ ယုၢ်ဖိထိၣ်ဖိ တပံဟ့ၣ်ကဒါက့ၤတၢ်လၢလၤမၢ်ဃ့အီၤ မ့ၢ်တန့ၢ်ဘၣ်န့ၣ် ကဲထီၣ်ဝဲဒၣ်တၢ်မဲာ်ဆူးမဲာ်ဆါလၢအဂီၢ်, ကဲထီၣ်ဝဲဒၣ်တၢ်ကီတၢ်ခဲလၢအဂီၢ် ဒိၣ်မးလီၤ. အဝဲဒၣ်စီၤပၤန့ၣ် ထဲန့ၣ်တကးဘၣ်န့ၣ် ဖျါဒ်သိးလၢစီၤပၤန့ၣ် အကလုၢ်တတီဒီးအတၢ်ကတိၤဘၣ်. တမ့ၢ်လၢပှၤလၢကလုၢ်တထံၣ်ခီလီၤတဆူလၢၤဘၣ်, ကျီတထံၣ်နုာ်တဆူဘၣ်. အခီပညီန့ၣ် တမ့ၢ်ပှၤလၢအတီဒီးအတၢ်ကတိၤဘၣ် စီၤပၤန့ၣ်. အဃိသတးဒီး အဝဲဒၣ်အတၢ်ကိၢ်တၢ်ဂီၤန့ၣ် အါအါဂီၢ်ဂီၢ် တိၢ်တိၢ်မုၢ်မုၢ်အဃိသတးဒီး အဝဲမၤတဘၣ်နီတမံၤဘၣ်. အဝဲအတၢ်ကိၢ်တၢ်ဂီၤန့ၣ် အါဒိၣ်ထီၣ်န့ၢ်ဒံး လၢအဝဲဒၣ်ဘၣ်တူၢ်ဝဲဒၣ်တၢ်ဆူးတၢ်ဆါအခါန့ၣ်ဒံး အဝဲတၢ်စံးဝဲဒၣ်ဒ်န့ၣ်. အဝဲဒၣ်စီၤပၤခွံၣ်ယိၤန့ၣ် အတၢ်ကူတၢ်ဆါသ့ၣ်တဖၣ်န့ၣ်လၢာ်လံ, အတၢ်ဆိကမိၣ်တၢ်သူၣ်အုးသးအုးသ့ၣ်တဖၣ်န့ၣ် အါတလၢ, ဒီးအတၢ်ဆိကမိၣ်ဆိကမးသ့ၣ်တဖၣ် တထီၣ်တပၢၢ်ထီၣ်နီတမံၤလၢၤဘၣ်အဃိသတးဒီး အဝဲမၤတၢ်တဘၣ်နီတမံၤလၢၤဘၣ်. နာ်သက့န့ၣ် အဝဲဒၣ်ဃုဝဲဒၣ်ပှၤလၢကကူၣ်ဆၢ တိစၢၤမၤစၢၤအီၤ, ဒီးအဝဲဒၣ်အိၣ်ပှဲၤဒီးတၢ်ဆိကမိၣ်ဒီးဃုဝဲဒၣ်ပှၤလၢကတိစၢၤမၤစၢၤအီၤန့ၣ်, ဃုဝဲဒၣ်ပှၤလၢကတိစၢၤမၤစၢၤအီၤ လၢကလီၤက့ၤဝဲဒၣ် လၤမၢ်သ့ၣ်တဖၣ်န့ၣ် အတၢ်ဃ့န့ၣ်, အဝဲန့ၣ်တဘျီန့ၣ် တၢ်စံးဝဲဒၣ်လၢစီၤပၤခွံၣ်ယိၤန့ၣ် အဝဲဒၣ်အတၢ်ကူတၢ်ဆါန့ၣ်လၢာ်လံ, ဃုပှၤလၢကမၤစၢၤအီၤန့ၣ်တဘၣ်နီတဂၤလၢၤဘၣ်အဃိသတးဒီး တၢ်ခံးဝဲဒၣ်တနံၤတသီတနံၤတသီဘၣ်တနၤန့ၣ် စီၤပၤခွံၣ်ယိၤန့ၣ်မံတန့ၢ်ဘၣ်. ခီဖျိလၢအဝဲဒၣ်တၢ်ကိၢ်တၢ်ဂီၤအါတလၢအဃိန့ၣ် အဝဲမံတန့ၢ်ဘၣ်အဃိသတးဒီး အဝဲဒၣ်ကယၢကယဲထီၣ်အသးဒ်ပှၤဖိၣ်ဃဲဆဲဃဲပှၤအီၣ်တအိၣ်အီတအိၣ်န့ၣ် အဝဲဒၣ်စံလီၤဝဲဒၣ်လၢနိၣ်ပူၤဒီး လဲၤဃုဝဲဒၣ်ပှၤလၢကတိစၢၤမၤစၢၤအီၤ ကဟ့ၣ်ကူၣ်ဟ့ၣ်ဖးအီၤ လၢအဝဲဒၣ်ကမၤစၢၤက့ၤလီၤအသး လၢကလီၤက့ၤဝဲဒၣ်အကမၣ်လၢလၤမၢ်အတၢ်ဃ့သ့ၣ်တဖၣ်န့ၣ်ဒီး အဝဲဒၣ်စံလီၤလဲၤဝဲဒၣ်လၢ ဝ့ၢ်ပူၤအချၢလၢနိၣ်အချၢလၢသဝီချၢန့ၣ် လဲၤဝဲဒၣ်တဂၤန့ၣ် အဝဲန့ၣ်တဘျီန့ၣ် စီၤပၤခွံၣ်ယိၤန့ၣ် ဟးဃုဝဲဒၣ်ဒ်န့ၣ် တဟါဘၣ်တဟါ တဟါဘၣ်တဟါနာ်သက့ဒီး တထံၣ်ဝဲဒၣ်ပှၤလၢကတိစၢၤမၤစၢၤအီၤနီတဂၤဘၣ်ဒီး အဝဲဒၣ်ဆိကမိၣ်လီၤလၢအသးပူၤန့ၣ် တလီၤဆီလၢၤဘၣ် တၢ်အိၣ်မူအံၤ ကဲကုၢ်ကဲကဲ ကဲစီၤပၤကဲကဲလီၤ. တၢ်တဘျီဝံၤန့ၣ် တၢ်တလီၤဆီလၢၤဘၣ်အဃိန့ၣ် အဝဲပာ်လီၤအသးလၢမ့ၢ်အိၣ်လၢဟံၣ်ပူၤန့ၣ်ဒီး တပူၤတၢ်သံဘၣ်, မ့ၢ်အိၣ်လၢပှၢ်ကျါန့ၣ်ဒီး တပူၤတၢ်နးဘၣ်. အဃိန့ၣ် ဂ့ၤဂ့ၤအၢဂ့ၤန့ၣ် စီၤပၤခွံၣ်ယိၤန့ၣ် စံလီၤဟးဝဲဒၣ်လၢပှၤတသ့ၣ်ညါဘၣ်အပူၤန့ၣ် အဝဲကယၢထီၣ်သးဒ်ပှၤဖှီၣ်ဖိယာ်ဖိဒီး အဝဲစံလီၤဟးလီၤဝဲဒၣ်လၢနိၣ်ပူၤန့ၣ် ဟးဃုဝဲဒၣ်ပှၤလၢကတိစၢၤမၤစၢၤအီၤန့ၣ် လၢတၢ်လီၢ်လၢအဂၤန့ၣ် တၢ်စံးဝဲဒ်န့ၣ်. အဝဲန့ၣ်တဘျီန့ၣ် စီၤပၤခွံၣ်ယိၤန့ၣ် စံလီၤဟးဝဲဒၣ်န့ၣ် ဟးဟးဟးန့ၣ် လဲၤခီဝဲဒၣ်ကစၢၢ်ကလိ လဲၤခီဝဲဒၣ်ပှၢ်မုၢ်သီထိ အဝဲတပျံၤဝဲဒၣ် တၢ်ဟိတၢ်ဖးတၢ်အၢတၢ်သီ ဂုၢ်သ့ၣ်တၢ်ဘီ ခ့ယုၢ်ကျိၤကျဲ တၢ်နီတမံၤလၢၤဘၣ်. အဝဲတပျံၤတၢ်နီတမံၤလၢၤဘၣ်. ခီဖျိလၢအတၢ်ကိၢ်တၢ်ဂီၤ ဒိၣ်ဒိၣ်အါအါအါဒိၣ်န့ၢ်ဒံးလၢအတၢ်ဆူးတၢ်ဆါလၢအခီၣ်ထံးဒံးအဃိသတးဒီး အဝဲဒၣ်တၢ်အၢတၢ်သီန့ၣ် တပျံၤဝဲနီတမံၤဘၣ်. အဝဲဒၣ်လဲၤဝဲတဂၤလီၤ လဲၤဃုဝဲဒၣ်ပှၤလၢကတိစၢၤမၤစၢၤအီၤ ကဟ့ၣ်ကူၣ်ဟ့ၣ်ဖးအီၤန့ၣ် အဝဲဒၣ်လဲၤဝဲဒၣ်တၢ်ကီတၢ်ခဲမ့ၢ်အိၣ်ထဲလဲၣ်ထဲလဲၣ်သနာ်က့န့ၣ် အတၢ်ကိၢ်တၢ်ဂီၤဒိၣ်အဃိသတးဒီး တပျံၤတၢ်နီတမံၤဘၣ် လဲၤဝဲတဂၤန့ၣ် ဘၣ်တနံၤန့ၣ် စီၤပၤခွံၣ်ယိၤန့ၣ် လဲၤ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 န့ၣ် လဲၤတုၤဝဲဒၣ်လၢပျီမုၢ်ဃါဖးလဲၢ်ဖးကွၢ်နကွၢ်ကတၢၢ်မဲာ်ကတၢၢ်နါတဘ့ၣ် အပူၤန့ၣ်, အဝဲလဲၤတုၤဝဲဒၣ်ဖဲပျီတဘ့ၣ်ဝဲန့ၣ်အပူၤန့ၣ် တထံၣ်ဝဲဒၣ်သ့ၣ်တထူၣ်မးတအိၣ်ဘၣ်, ဝၣ်တထူၣ်မးတအိၣ်ဘၣ်. တၢ်ကိၢ်ဖးမုၢ်ညါ တၢ်ကိၢ်န့ၣ် ကိၢ်အကလၤဆဲးန့ၣ် ဖျါမနၤ မျဲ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 , မၤသးဒ်သိးဒီးမ့ၣ်အူအီၣ်တၢ်လီၤ. အဝဲဒၣ်လဲၤတုၤဝဲဒၣ်ဖဲ ပျီမုၢ်ဃါဖးလဲၢ်ဖးကွၢ်တဘ့ၣ်န့ၣ်အပူၤန့ၣ်, တၢ်ကိၢ်ထဲလဲၣ်သနာ်က့န့ၣ် စီၤပၤခွံယိာ်န့ၣ် အဝဲတသ့ၣ်ညါဝဲလၢတၢ်ကိၢ်ဘၣ်အီၤလၢၤဘၣ်အဘျီန့ၣ်, ခီဖျိလၢအဝဲဒၣ်န့ၣ် အတၢ်ကိၢ်တၢ်ဂီၤန့ၣ် ဒိၣ်အါဒိၣ်န့ၢ်တၢ်ကိၢ်အသဟီၣ်ဒံးအဃိန့ၣ်, တၢ်ကိၢ်ထဲလဲၣ်ထဲလဲၣ် ကအိၣ်ဖှံး တၢ်ကဒုအလီၢ်တအိၣ်ဘၣ်ဆၣ်က့န့ၣ် တၢ်တကိၢ်အသးနီတစဲးဘၣ် စီၤပၤခွံယိာ်န့ၣ်. အဝဲန့ၣ်တဘျီန့ၣ် စီၤပၤခွံယိာ်န့ၣ် အဝဲဒၣ်လဲၤဝဲဒၣ်လၢပျီမုၢ်ဃါဖးလဲၢ်ဖးကွၢ်တဘ့ၣ်အပူၤန့ၣ်, ခီဖျိလၢတၢ်ကိၢ်ဒိၣ်တလၢအဃိသတးဒီး အဝဲစ့ၢ်ကီးန့ၣ် အကီၢ်ယူၢ်ဒုးဃ့ထီၣ်ဒီးသးအူထီၣ်သးလၢထံကလီၤ. အဝဲသးအူသးလၢထံသနာ်က့န့ၣ် ထံတအိၣ်ဘၣ်နာ်က့န့ၣ် အဝဲဒၣ် လဲၤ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 ဒီးကွၢ်စိဃီၤဝဲဒၣ်လၢ အယံၤန့ၣ် ထံၣ်ဝဲဒၣ်လၢ ထံလီၤစီၤကပျၢၤတတီၤ, ထံၣ်ဝဲဒၣ်လၢထံလီၤပျၢၤစီၤတီၤန့ၣ် အိၣ်ဝဲတကဝီၤဖးဒိၣ်ဖးလဲၢ်ဖးကွၢ် နာ်က့န့ၣ် အဝဲဒၣ်ခီဖျိလၢဘၣ်လဲၤဝဲယံၤန့ၣ်အဃိသတးန့ၣ် အဝဲကိးအုးဒီးလဲၤဝဲဒၣ်လီၤ. လဲၤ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  တုၤဝဲဒၣ်လၢထံလီၤစီၤဖးဒိၣ်ဖးလဲၢ်ဖးကွၢ်တတီၤကပၤန့ၣ်ဒီး အဝဲတထံၣ်တၢ်နီတမံၤဘၣ် ကဲထီၣ်ဝဲဒၣ်လၢကပျၢၤခဲလၢာ်ထံတအိၣ်နီတစဲးဘၣ်. ဒီးစီၤပၤခွံယိာ်န့ၣ် အီၤတအီဘၣ်ထံလၢၤဘၣ်. အကီၢ်ယူၢ်ဒုးဃ့ထီၣ်ထဲလဲၣ်ထဲလဲၣ်နာ်က့ဒီး သးဝံၣ်အီသးထံနာ်က့ဒီး ထံတအိၣ်ဘၣ်အဃိဒီး အဝဲတအီဘၣ်ထံဘၣ်, ဒီးအဝဲဒၣ်ဘၣ်ကိးအုးကိးတီၤကဒီး, ဒီးအဝဲဒၣ်ဘၣ်ဆဲးလဲၤကဒီးဆူညါကဒီး, အဝဲန့ၣ်တဘျီန့ၣ် စီၤပၤခွံယိာ်န့ၣ် လဲၤကဒီးလဲၤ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 ဒီးလဲၤထံၣ်ဝဲဒၣ်လၢ သ့ၣ်တပ့ၤတထံၣ်လီၤ. လဲၤထံၣ်ဝဲဒၣ်လၢသ့ၣ်တပ့ၤတထံၣ်ဒီး အဝဲဒၣ်ဆ့ၣ်နီၤအိၣ်ဘှံးဝဲဒၣ်, ဆ့ၣ်နီၤအိၣ်ဘှံးဝဲဒီး စီၤပၤခွံယိာ်န့ၣ် တၢ်ကိၢ်တၢ်ဂီၤအသး ကီၢ်ယူၢ်ဒုးဃ့ထီၣ်သးဝံၣ်အီသးထံ ထံတအိၣ်ဘၣ်နာ်သက့ဒီး အဝဲထံၣ်ဝဲဒၣ်တပ့ၤတထံၣ်ဒီး အဝဲဆ့ၣ်နီၤအိၣ်ဘှံးဝဲလၢတပ့ၤတထူၣ်န့ၣ်အခီၣ်ထံးန့ၣ်, စီၤပၤခွံယိာ်ကသါထီၣ် ဃီဃီ ရှဲရှဲလီၤ. တၢ်ဘှံးတၢ်ကဲသး တၢ်ကိၢ်တၢ်ဂီၤသးအဃိသတးဒီး အဝဲဒၣ်ကသါမၤဆှီဆှီလီၤလီၤပှဲၤအါတလၢ. အဝဲန့ၣ်တဘျီန့ၣ် စီၤပၤခွံယိာ်န့ၣ်အိၣ်ဘှံးအိၣ်သါဝံၤဒီး အဝဲဒၣ်ကွၢ်ကဒီးဆူမဲာ်ညါန့ၣ် တကွၢ်မဲာ်တကစီၤ ဖးယံၤဖးကွၢ် ကွၢ်လၢကွၢ်မဲာ်န့ၣ် အဝဲဒၣ်ထံၣ်ကဒီးဝဲဒၣ်လၢထံကမျၢၢ်တတီၤကဒီး ထံကပျၢၤတတီၤကဒီး အလၢအသးပူၤန့ၣ် ဆိကမိၣ်ဝဲဒၣ်လၢထံကအိၣ်အဃိသတးဒီး အဝဲသူၣ်ခုသးခု လၢကအီဘၣ်ထံ အဃိသတးဒီး အဝဲဒၣ်ဂဲၤဆၢထၢၣ်ကယီက့ၤဃဲ ဒီးအဝဲဒၣ်ဂုာ်ကျဲးစၢးလဲၤက့ၤဒီး လဲၤလူၤဝဲဒၣ်ကပျၢၤထံကပျၢၤလီၢ်လံၤတတီၤန့ၣ် လဲၤလူၤလဲၤလူၤလဲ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 ၤဒီး မ့ၢ်တဲလၢအဖုၣ်န့ၣ် အဝဲလဲၤတုၤကဒီးဝဲဒၣ်လၢ ကပျၢၤထံကပျၢၤလီၢ်လံၤတတီၤန့ၣ်အကပၤဒီး အဝဲဒၣ်တထံၣ်ဝဲဒၣ်နီတမံၤဘၣ် ထံတအိၣ်နီတမံၤဘၣ်. နာ်က့န့ၣ်ထံၣ်ကဒီးဝဲဒၣ်လၢသ့ၣ်တမ့ၤတထံၣ်ဒီး အစံးဝဲဒၣ်လၢသ့ၣ်တမ့ၤတထံၣ်န့ၣ် အဝဲဒၣ်အကဒုဂ့ၤဒိၣ်န့ၢ်ဒံးလၢတၢတထံၣ်လၢစီၤပၤခွံယိာ်ဟဲအိၣ်ကဒုန့ၢ်ဒံး သ့ၣ်တမ့ၤခံထံၣ်တထံၣ်ဝဲန့ၣ် အကဒုဂ့ၤဒီးဒိၣ်ဂ့ၤအဃိသတးဒီး စီၤပၤခွံယိာ်န့ၣ်ဆ့ၣ်နီၤအိၣ်ဘှံးဝဲ. မ့မ့ၢ်လၢထံကပျၢၤတကလီၢ်န့ၣ် ထံတအိၣ်နီတမံၤ အိၣ်ဒၣ်ဃ့ထီထါ, အိၣ်ဒၣ်ဃ့ထီထါ ထံလီၤသံးခဲလၢာ်, အိၣ်ဒၣ်ထဲကပံာ်ဘၣ်ဘီလီၤ. အိၣ်ဒၣ်ထဲကပံာ်ဘၣ်ဘီလီၤ. စီၤပၤခွံယိာ်န့ၣ် ဆ့ၣ်နီၤအိၣ်ဘှံး ဒီးဘၣ်သးအီထံနာ်က့ တအီဘၣ်ထံဘၣ်အဃိသတးဒီး အသးကအူက့ၤဖး ဒီးအဝဲအိၣ်ဘှံးအိၣ်သါဝံၤဒီး အဝဲကွၢ်ကဒီးတၢ်ဆူမဲာ်ညါ ကတၢၢ်မဲာ်ကတၢၢ်နါလၢ ပျီမုၢ်ဃၢ်ကတၢၢ်ပှၢ်ကတၢၢ်န့ၣ် ထံၣ်ဝဲဒၣ်လၢဒဲဃာ်ပြဲးတဖျၢၣ်, ထံၣ်ဝဲဒၣ်လၢဒဲဖိဃာ်ပြဲးတဖျၢၣ်ဒီး စီၤပၤခွံယိာ်န့ၣ် တၢ်စံးဝဲဒၣ်လၢအဝဲအသးန့ၣ် ဆူၣ်ထီၣ်မးဆူၣ်, အသးအဂံၢ်အဘါန့ၣ် ဟဲအိၣ်ဒီးက့ၤမၤဆူၣ်ဒီး အဝဲဒၣ်ဂဲၤဆၢထၢၣ်ကစီၤဂ့ၤဃဲဒီး အဝဲဒၣ် လဲၤလူၤကရီဝဲဒၣ်လၢ တဲတဖျၢၣ်န့ၣ်အအိၣ်တၢ်လီၢ်န့ၣ်, အဝဲဒၣ်လဲၤဝဲန့ၣ် လဲၤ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 ဒီးလဲၤတုၤဝဲဒၣ်လၢတဲဃးပြဲးတဖျၢၣ်န့ၣ် အအိၣ်အဃၢၤန့ၣ်, အဝဲန့ၣ်တဘျီစီၤပၤခွံယိာ်န့ၣ် လဲၤတုၤဝဲဒၣ်လၢ ဒဲဃးပြဲးတဖျၢၣ်န့ၣ် အအိၣ်ဒီး အပူၤန့ၣ် ထံနီၣ်အိၣ်အဃိသတးဒီး အဝဲအီၣ်ဘၣ်က့ၤထံ, အီၣ်ဘၣ်က့ၤဝဲလၢလၢအီဒီး အဝဲအသးအဂံၢ်အဘါန့ၣ် ဟဲဆူၣ်ဒီးက့ၤ ဟဲပှ့ၤဒီးက့ၤ ခဲလၢာ်ခဲဆ့, ဒီးအဝဲဒၣ်အိၣ်ဘှံးဝဲတဂၤန့ၣ်ဃဲဃဲ, အဝဲန့ၣ်တဘျီန့ၣ် အဝဲဘၣ်သးအီၣ်မ့ၤ, ဘၣ်သးအီၣ်မ့ၤဒီး အဝဲဃုကွၢ်ဝဲဒၣ်လၢ ဖၣ်ကပူၤန့ၣ်, ဃုကွၢ်လၢဖၣ်ကပူၤဒီး အဝဲပိာ်ဒီးကွၢ်ဝဲဒၣ်တၢၢ်သပၢၤတဖျၢၣ်အပူၤဒီး တထံၣ်ဝဲဒၣ်ဟုသးမ့ၢ်ဆွံတၢ်ဒိၣ်နီတမံၤဘၣ်. အဃိသတးဒီးတၢ်ဒိၣ်နီတမံၤဘၣ်ဒီး အဝဲတအီၣ်ဘၣ်မ့ၤဘၣ်. စီၤပၤခွံယိာ်န့ၣ် လဲၤအိးထီၣ်ကွၢ်ဝဲဒၣ်လၢဃ့ခိၣ်ကုခိၣ်အီၤဒီး တထံၣ်ဝဲဒၣ်ဟုဘ့ၣ်ဟုသးနီတစဲးဘၣ်. ခီဖျိလၢစီၤပၤခွံယိာ်အံၤ အဝဲဃုကွၢ်ဝဲဒၣ် မ့ၤထံတၢ်တအိၣ်နီတမံၤဘၣ်, ဟုသးဟုဘ့ၣ်တအိၣ်နီတမံၤဘၣ်အဃိသတးဒီး အဝဲဒၣ်လီၤဘှံးလီၤဘဲ သူၣ်ဝံသးစူၤဒီးအါတလၢအဃိသတးဒီး အဝဲဒၣ် မံနီၤအိၣ်ဘှံးဝဲဒၣ်န့ၣ်, မံနီၤအိၣ်ဘှံးဝဲဒၣ်ဒီးတဘျီဃီဒီး အဝဲမံဘၣ်သးလၢဒဲဃးပြဲးတဖျၢၣ်န့ၣ်အပူၤန့ၣ်, မံဘၣ်သးတဂၤန့ၣ်. အဝဲန့ၣ်တဘျီန့ၣ် ဖဲစီၤပၤခွံယိာ်မံအခါန့ၣ်, မံဘၣ်သးအခါန့ၣ်, ဖိၣ်ဃဲဆဲခိၣ်တဂၤန့ၣ် ဟဲက့ၤဝဲဒၣ်လၢအဒဲန့ၣ်, ဟဲက့ၤလၢအဒဲဒီးထံၣ်ဝဲဒၣ်လၢ ပှၤတမှံၤတဂၤမံလီၤဝဲဒၣ်လၢ အဒဲပူၤသတးဒီး ဖိၣ်ဃဲဆဲခိၣ်တဂၤန့ၣ် ထီမံၣ်ထီမၣ်ဘၣ်သး, ကမၢကမၣ်ဘၣ်အသး, ထီမံၣ်ထီမၣ်ဘၣ်အသး, ဒီးဆိကမိၣ်တၢ်ဒိၣ်ဒိၣ်ဖိတတီၤဒီး ဖိၣ်ဃဲဆဲခိၣ်န့ၣ် ဆိကမိၣ်ဝဲလၢအသးပူၤန့ၣ် တၢ်လၢပှၤလၢအအိၣ်ဒီးအမိၢ်အပၢ်သ့ၣ်တဖၣ်န့ၣ် ညီနုၢ်န့ၣ် အတမံဝဲဒၣ်လၢပှၤဖိၣ်ဃဲဆဲခိၣ်အဟံၣ်ဘၣ်. အဝဲဒၣ်ဖိၣ်ဃဲတဂၤန့ၣ် ဆိကမိၣ်ဝဲလၢအသးပူၤဒ်န့ၣ်, အဃိသတးဒီး တၢ်လီၤတိၢ်လီၤဆီဘၣ်ဝဲဒၣ် ဖိၣ်ဃဲတဂၤန့ၣ် အသးဒိၣ်မး, တၢ်လီၤလိၢ်လီၤလးဘၣ်ဝဲဒၣ်ဖိၣ်ဃဲတဂၤန့ၣ် အသးဒိၣ်မး. ဒီးဖိၣ်ဃဲန့ၣ် ဆိကမိၣ်ထီၣ်ဝဲဒၣ် ဘၣ်သ့ၣ်သ့ၣ်န့ၣ် ပှၤတဂၤန့ၣ် ကမ့ၢ်ပှၤလၢအဟးဖျိး, မ့တမ့ၢ်ဘၣ်န့ၣ် ကမ့ၢ်ပှၤလၢအတၢ်ကမၣ်အိၣ်အဃိသတးဒီး ဟးဃုဃ့ၢ်အိၣ်ခူသူၣ်ဝဲဒၣ် ဒ်သိးအသးသမူကပူၤဖျဲးအဂီၢ်န့ၣ် ဟဲဃ့ၢ်အိၣ်ခူသူၣ်ဝဲဒၣ်လၢပှၢ်ပူၤ, ဒီးကဟးထီၣ်ဝဲဒၣ်လၢဝ့ၢ်ပူၤလီၤ. အဝဲဒၣ်ဖိၣ်ဃဲန့ၣ်ဆိကမိၣ်ဝဲဒ်န့ၣ်, အဝဲန့ၣ်တဘျီန့ၣ် ဖိၣ်ဃဲန့ၣ်ဆိကမိၣ်န့ၢ်ဝဲဒၣ်လၢပှၤတဂၤအံၤအဂီၢ်အဃိသတးဒီး ဖိၣ်ဃဲန့ၣ်တမၤပၢၢ်ထီၣ်ဘၣ်, တကိးပၢၢ်ထီၣ်ဘၣ်အဃိသတးဒီး ဖိၣ်ဃဲန့ၣ်ပျဲမံဝဲဒၣ်ဒုးမံဝဲဒၣ်ပှၤတမှံၤတဂၤန့ၣ် မံဝဲဒၣ်ဘျဲဘျဲ, မံဝဲဒၣ်မုာ်မုာ်တုၤလၢအပၢၢ်ထီၣ်က့ၤသးတဘျီ, တုၤလၢအဖုသံနီၣ်ထီၣ်က့ၤသးတဘျီ. ဖိၣ်ဃဲတမၤတံာ်တာ်မၤစိးအီၤနီတမံၤဘၣ်. ဖိၣ်ဃဲဟ့ၣ်မံဝဲဒၣ်မုာ်မုာ်တုၤလၢအမံပၢၢ်ထီၣ်က့ၤတဘျီ. စီၤပၤခွံယိာ်န့ၣ် မံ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  ဒီးအဝဲဒၣ်မံဘျဲဒီးမံပၢၢ်ထီၣ်ဝဲဒၣ်ဒီးထံၣ်ဝဲဒၣ်လၢ ဖိၣ်ဃဲတဂၤန့ၣ်, ထံၣ်ဝဲလၢဖိၣ်ဃဲတဂၤဒီး ဖိၣ်ဃဲတဂၤန့ၣ် ဖှီၣ်တုၤဒၣ်လဲာ်အတၢ်ကူတၢ်သိးန့ၣ်တအိၣ်နီတမံၤဘၣ်. အိၣ်ထဲအထဲကူယၢ်ပြဲးတဘ့ၣ်န့ၣ် ကူဝဲဒၣ်ဘုဘုတဘုဘုလၢတၢ်တသ့သးဘၣ်အပူၤန့ၣ် ဘၣ်ကူကြီဝဲဒ်န့ၣ်လီၤ. ဘုဘုတဘုဘုန့ၣ်, ဒီးစီၤပၤခွံယိာ်န့ၣ် ကွၢ်ကဒီးဝဲဒၣ်ဖိၣ်ဃဲတဂၤန့ၣ် ကွၢ်ဝဲဒၣ်န့ၣ် လီၤဂာ်ဝဲဒၣ်လၢပှၤလၢအသူၣ်တဆါသးတဆါ အခိၣ်နူာ်တပှဲၤခိၣ်နူာ်တပံၤ, ခိၣ်နူာ်တပှဲၤခိၣ်နူာ်တပံၤ အိၣ်တသ့အိၣ်တဘၣ်တကလုာ်လီၤ. အဝဲဒၣ်ကွၢ်ဝဲဒၣ် ဖိၣ်ဃဲန့ၣ်လီၤဂာ်လၢပှၤသ့ၣ်တဖၣ်ဝဲန့ၣ် လီၤဂာ်လၢပှၤတကလုာ်သ့ၣ်တဖၣ်ဝဲန့ၣ်. အဝဲန့ၣ်တဘျီန့ၣ် စီၤပၤခွံယိာ်န့ၣ် အဝဲဒၣ်မ့ၢ်ထံၣ်ဘၣ်ဝဲဒၣ်တၢ်သ့ၣ်တဖၣ်မၤအသး ဒ်အံၤသနာ်က့ဒီး အတၢ်ဆိကမိၣ်န့ၣ် မ့ၢ်ဆိကမိၣ်လၢပှၤတဂၤန့ၣ် လီၤဂာ်လၢပှၤတပံၤပှၤတပှဲၤ, ပှၤခိၣ်နူာ်တပံၤတကျါ, တၢ်တအိၣ်တယၢၤသနာ်က့ဒီး စီၤပၤခွံယိာ်န့ၣ် အသးတဟးဂီၤဘၣ်. အသးတဟးဂီၤဝဲဒၣ်လၢအသးပူၤန့ၣ် အဝဲပာ်ဝဲဒၣ်ဒ်သိးဒီး ပှၤလၢအဝဲဃုထံၣ်န့ၢ်ဝဲတဂၤအသိးလီၤ. အဝဲပာ်ဝဲဒၣ်လၢအသးပူၤန့ၣ်ဒ်န့ၣ်, အဝဲပာ်ဝဲဒၣ်ဖိၣ်ဃဲတဂၤအံၤလၢ အသးပူၤလၢသးဟဲထံၣ်န့ၢ်ဘၣ်ဝဲဒၣ်ပှၤတဂၤအံၤ, သးထံၣ်န့ၢ်ဘၣ်ဝဲဒၣ်ပှၤတဂၤအံၤလီၤ. အဝဲစီၤပၤခွံယိၤန့ၣ် အဝဲပာ်ဃာ်ဝဲလၢအသးပူၤန့ၣ် တဲဖျါဝဲဘၣ်နာ်သက့န့ၣ် အဝဲအိၣ်ဝဲဒၣ်လၢအသးပူၤန့ၣ်ဒ်န့ၣ်, ဒီးစီၤပၤခွံယိၤန့ၣ် အသူၣ်ခုသးခုသးမုာ်ဝဲဒိၣ်ဒိၣ် လၢအထံၣ်န့ၢ်ဝဲဒၣ်ဖိၣ်ဃဲတဂၤအံၤ, အဝဲပာ်ဃာ်ဝဲလၢအသးပူၤနာ်က့ အတတဲဖျါဝဲဒၣ်ဖိၣ်ဃဲဘၣ်, ဒီးအဝဲဒၣ်သးခုခူသူၣ်ဝဲဒၣ်လၢအသးပူၤန့ၣ်, ဒီးစီၤပၤခွံယိၤန့ၣ် အဝဲအသူၣ်မုာ်သးမုာ်လီၤက့ၤရီဒီး အဝဲဒၣ်တဲန့ၢ်ဖိၣ်ဃဲန့ၣ် ဒ်လဲၣ်န့ၣ် အဝဲဒၣ်ခီဖျိလၢအဘၣ်သးအီၣ်မ့ၤ အီၣ်တၢ်အီၣ်အဃိသတးဒီးတဲန့ၢ်ဖိၣ်ဃဲန့ၣ်လၢ ကဒုးအီၣ်သးတၢ်တမံၤမံၤလီၤ. ကဟ့ၣ်အီၣ်သးတၢ်အီၣ်တၢ်အီ မ့ၤအိၣ်ထံအိၣ်တမံၤမံၤလီၤ. အဝဲဃ့အီၣ်ဝဲဒၣ်ဖိၣ်ဃဲန့ၣ်, ဒီးအဝဲအမဲာ်တဆါဘၣ်ဒီး ဃ့အီၣ်ဝဲဒၣ်ဖိၣ်ဃဲန့ၣ် အတၢ်အီၣ်တမျိုးတမျိုးလၢဖိၣ်ဃဲကဒုးအီၣ်အီၤန့ၣ်, အဝဲန့ၣ်တဘျီန့ၣ် စီၤပၤခွံယိၤန့ၣ် ဃ့အီၣ်ဝဲဒၣ် မ့ၤလၢဖိၣ်ဃဲအအိၣ်, ဃ့အီၣ်ဝဲတၢ်အီၣ်တၢ်အီလၢဖိၣ်ဃဲအအိၣ်ဒီး ဖိၣ်ဃဲတဲန့ၢ် တၢ်လၢဖိၣ်ဃဲအံၤန့ၣ် သးတအိၣ်ဘၣ်လၢခူၣ်ဘိဝ့ၢ်ပူၤဘၣ်, သးအိၣ်လၢမံၤခိၣ်သိလးပှၢ်လၢ်ကျါ, သးရ့ဒီးပှၤဒီမိၢ်ဒီပၢ်တသ့, ပှၤမၤအၢမၤပယွဲသး, ပှၤထူးပှဲၤသး, ပှၤဒုးဒွဲၣ်သး, သးဟုၣ်ဘုတအိၣ်, သးဘုဘ့ၣ်ဟုဘ့ၣ်တအိၣ်ဘၣ်, လၢသးကဖီအီၣ်န့ၢ်နမ့ၤန့ၣ် သးဟုၣ်သးတအိၣ်ဘၣ်. နာ်က့န့ၣ် တၢ်လၢအအိၣ်ဒီးယၤခဲလၢာ်န့ၣ် ယကဒုးအီၣ်နၤလီၤ. အဝဲတဲန့ၢ်ဝဲဒၣ် စီၤပၤခွံယိၤဒ်န့ၣ်, အဝဲန့ၣ်တဘျီန့ၣ် ဖိၣ်ဃဲန့ၣ် အဟုၣ်ဘ့ၣ်ဟုၣ်သးတအိၣ်ဘၣ်နာ်သက့န့ၣ် အဝဲဒၣ် အီၣ်ဝဲဒၣ်တၢ်ဖံးတၢ်ညၣ်, ဃုအီၣ်ဃုအီဝဲဒၣ်တၢ်ဖံးတၢ်ညၣ် မၤပာ်ဃ့ဝဲအဃိသတးဒီး အဝဲဒၣ်က့ၤထုးဒီးဝဲဒၣ်တၢ်ဖံးတၢ်ညၣ်အဃ့သ့ၣ်တဖၣ်န့ၣ်ဒီး အဝဲဟဲက့ၤကၢ်လီၤဝဲ, ဟဲက့ၤကၢ်လီၤဝဲဝံၤဒီး အဝဲ ဖိၣ်ဃဲန့ၣ်ဃိလီၤဝဲဒၣ်နွဲၣ်သီဖီတံၢ်န့ၣ်, အဝဲဃိလီၤဝဲနွဲၣ်သီဖီတံၢ်ဝံၤဒီး ဒုးအီၣ်ဝဲဒၣ်စီၤပၤန့ၣ်. အဝဲန့ၣ်တဘျီန့ၣ် စီၤပၤအီၣ်ဝဲဒၣ်ဖိၣ်ဃဲတၢ်အီၣ်န့ၣ် ဘျဲအီၣ်ဘျဲအီဒီး အိၣ်ဘှံးအိၣ်သါ အိၣ်ဘှံးအိၣ်သါတစိၢ်ဖိဒီး စီၤပၤန့ၣ်တဲထီၣ်ဝဲဒၣ်အတၢ်ကီတၢ်ခဲ, တဲလီၤကျဲၤလီၤဝဲဒၣ်အတၢ်ဂ့ၢ်ကီသ့ၣ်တဖၣ်, ဒီးတဲပျးဝဲဒၣ်ဖိၣ်ဃဲလၢအတၢ်ကိၢ်တၢ်ဂီၤသ့ၣ်တဖၣ်န့ၣ်, တဲပျးဝဲဒၣ်ဖိၣ်ဃဲလၢအတၢ်ကိၢ်တၢ်ဂီၤတၢ်ကီတၢ်ခဲသ့ၣ်တဖၣ်န့ၣ် ခဲလၢာ်ဝံၤဒီးစံးဝဲဒၣ်, ပှၤတဂၤလၢ်လၢ်လၢအမၤပူၤဖျဲးကွံာ်ယတၢ်ကီတၢ်ခဲ, ဒီးဃုန့ၢ်ယၤတၢ်လၢလးမါဃ့ဝဲအစုဘူးခီၣ်လဲတဖၣ်မ့ၢ်န့ၢ်တဂၤဂၤန့ၣ်, ယကဟ့ၣ်အီၤလၢယဖိမုၣ်တကးဒံးဘၣ်န့ၣ် ယကဟ့ၣ်အီၤလၢဝ့ၢ်တခီနိၣ်တခီ. အဝဲစီၤပၤန့ၣ်စံးဘၣ်ဖိၣ်ဃဲဒ်န့ၣ်, ဒီးစီၤပၤန့ၣ်စံးကဒီးဝဲ, သးတၢ်ကီတၢ်ခဲန့ၣ် ပှၤလၢကမၤပူၤဖျဲးသး တအိၣ်နီတဂၤလၢၤဘၣ်. လၢသးခူသးဝ့ၢ်ပူၤဒၣ်လဲာ်န့ၣ် ပှၤလၢကမၤစၢၤသး, ပှၤလၢကတိစၢၤသးန့ၣ် တအိၣ်နီတဂၤလၢၤဘၣ်. အဃိသတးန့ၣ် သးဆိကမိၣ်န့ၣ် ပှၤလၢကမၤစၢၤသးတၢ်ကီတၢ်ခဲ, ဒီးတၢ်လၢလးမါဃ့အစုဘူးခီၣ်လဲသ့ၣ်တဖၣ်န့ၣ် ပှၤလၢကမၤစၢၤသးန့ၣ် ကမ့ၢ်ဒၣ်နၤအံၤလီၤ. တဲန့ၢ်ဖိၣ်ဃဲန့ၣ် ကမ့ၢ်ဒၣ်နၤအံၤလီၤ. အိၣ်လီၤတဲဒၣ်ထဲနၤတဂၤလီၤ. တဲန့ၢ်ဝဲဒၣ်ဖိၣ်ဃဲဒ်န့ၣ် စီၤပၤခွံယိာ်န့ၣ်, ဒီးစီၤပၤခွံယိာ်န့ၣ် စံးကဒီးဝဲဒၣ်, နမ့ၢ်တမၤစၢၤသး နမ့ၢ်တတိစၢၤသးတၢ်ကီတၢ်ခဲဘၣ်န့ၣ် ဆူလီၢ်ခံန့ၣ်သးတက့ၤလၢၤဘၣ်. သးကလဲၤဝဲဒၣ်ဆူမဲာ်ညါဒီး သးကဟးသံဟးပှၢ်လီၤမူလီၤမၢ်လီၤ. အဂ့ၢ်ဒ်လဲၣ်န့ၣ် ယသံန့ၣ်ဂ့ၤဒိၣ်န့ၢ်ဒံး, ယဘၣ်တူၢ်ဝဲဒၣ်တၢ်ခိၣ်ကဖီနၢ်ကဖီတၢ်မဲာ်ဆှးဒံး. အဝဲဒၣ်တဲန့ၢ်ဝဲဖိၣ်ဃဲဒ်န့ၣ်, မ့မ့ၢ်လၢဖိၣ်ဃဲဃီန့ၣ် အဝဲဒၣ်န့ၣ် အဝဲတအိၣ်ဘၣ်ဝဲဒၣ်လၢပှၤအိၣ်ဒီးမိၢ်အိၣ်ဒီးပၢ်အကျါဘၣ်. အဝဲတအိၣ်ဘၣ်ဝဲဒၣ်လၢပှၤမဲာ်ခိၣ်မဲာ်ညါပှၤအါဂၤအကျါဘၣ်. အဝဲတအိၣ်စ့ၢ်ကီးဝဲဒၣ်လၢပှၤဂီၢ်မုၢ်ဂီၢ်တုၤအကျါဘၣ်. အဝဲတအိၣ်စ့ၢ်ကီးဝဲဒၣ်လၢ ပှၤအံးအုးကမဲာ် ပှၤတဲအံးတဲနုာ်ဒၣ်အကျါဘၣ်. အဃိသတးဒီး ဖိၣ်ဃဲန့ၣ်စံးဆၢဝဲဒၣ်ဒ်လဲၣ်န့ၣ် ဖိၣ်ဃဲစံးဆၢအီၤ, တၢ်ဒိၣ်ကစၢ်စီၤပၤဧၢ, ယဲဒၣ်အံၤ ယမ့ၢ်ဖိၣ်ဃဲစဲခိၣ်, ယတချုးန့ၢ်စိ ယတချုးန့ၢ်လါ, တၢ်ကံၢ်န့ၣ်ပှၤသ့လၢအဒိၣ်, ပှၤသ့လီၤဆီအိၣ်ပှဲၤစိ, ယအိၣ်လၢပှၤမုၢ်ကနၢလၢယၢ်မံၤယၢ်တၢအလီၢ်, ယမၤစၢၤနၤကသ့ဒ်လဲၣ်. နမ့ၢ်လၢစီၤလိာ်စီၤပၤ, နအိၣ်ဒီးနခ့တီနပှၤဂ့ၤ, နဟဲဆူယအိၣ်ယမဲာ်ဆှး, တၢ်သးအုးအိၣ်ကျဲၤကျီပှဲၤယခိၣ်နူာ်ပူၤလီၤ. ယတထံၣ်မူထံၣ်သကိး, ယအိၣ်ဒၣ်တဂၤ, ယတဲတၢ်တသ့ပိာ်တၢ်တဘၣ်, မ့ၢ်လၢယနာ်ကဲဆိအဃိ, ပှၤမုၢ်လၢ်ယၤတသ့ဘၣ်. ယအိၣ်ဒၣ်လၢတၢ်မံၤလၢ်အကျါ, ယဒိၣ်ထီၣ်လၢပှၤမုၢ်ကနွံအံၤ, ယမၤစၢၤနၤကသ့ဒ်လဲၣ်. အဝဲဖိၣ်ဃဲန့ၣ်တဲန့ၢ်စီၤပၤခွံယိာ်န့ၣ်ဒ်န့ၣ်. အဝဲန့ၣ်တဘျီန့ၣ် စီၤပၤခွံယိာ်န့ၣ် နၢ်ဟူဘၣ်ဝဲဒၣ်လၢ ဖိၣ်ဃဲစံးဘၣ်အီၤလၢအတၢ်ဂ့ၢ်ခီသ့ၣ်တဖၣ်ဒ်န့ၣ်ဒီး စီၤပၤခွံယိာ်န့ၣ် ဘၣ်ဃ့ကညးက့ၤဒီးဝဲဒၣ်ဖိၣ်ဃဲန့ၣ်, တဲဝဲဒၣ်ဖိၣ်ဃဲဧၢ, တဲဝဲဒၣ်, ကယဲၢ်ပှၤလၢအအိၣ်လၢယထံလီၢ်ကီၢ်ပူၤလၢယခူယဝ့ၢ်ပူၤန့ၣ် ကမၤပှဲၤထီၣ် ကမၤလၢထီၣ်ပှဲၤထီၣ် တၢ်ဟ့ၣ်ကူၣ်ဟ့ၣ်ဆး, ဒီးကမၤပှဲၤထီၣ်က့ၤလၤမၢ်တၢ်ဃ့သ့ၣ်တဖၣ်န့ၣ် တန့ၢ်တသ့နီတဂၤဘၣ်. မ့တမ့ၢ်လၢနတိစၢၤမၤစၢၤယၤဘၣ်န့ၣ် ပှၤတအိၣ်နီတဂၤလၢၤဘၣ်. စီၤပၤန့ၣ်စံးန့ၢ်ဝဲဒၣ်ဖိၣ်ဃဲဒ်န့ၣ်. ဒီးစီၤပၤခွံယိာ်န့ၣ်စံးအါထီၣ်ကဒီးဝဲဒၣ်, တၢ်လၢပှၤသးပှၢ်စံးဝဲဒၣ်, ဖိၣ်ဃဲလၢပျၢၤဖိၣ်ဃဲပိာ်, ဖိၣ်ဃဲလိာ်ဘုဝးတဘိ, ဖိၣ်ဃဲလၢပျၢၤဖိၣ်ဃဲပိာ်, ဖိၣ်ဃဲလိာ်ဘုဝးတဘိ. အဝဲဒၣ်စီၤပၤခွံယိာ်န့ၣ်စံးန့ၢ်ဝဲဒၣ် ဖိၣ်ဃဲဒ်န့ၣ်. ဒီးစီၤပၤခွံယိာ်န့ၣ်စံးအါထီၣ်ကဒီးဝဲဒၣ်, ဘၣ်မနုၤအဃိလၢသးတဲနၤဒ်န့ၣ်လဲၣ်. သးကွၢ်နၤန့ၣ်, နမ့ၢ်တအိၣ်ဘၣ်လၢခူပူၤဝ့ၢ်ထီ, နမ့ၢ်တအိၣ်ဘၣ်လၢသဝီပူၤ, နမ့ၢ်တအိၣ်ဘၣ်လၢပှၤကညီ, နမ့ၢ်တအိၣ်ဘၣ်လၢနတံၤဖိသကိးဖိ, နအီၣ်ဖှီၣ်နယာ်, နကူနသိးတအိၣ်သနာ်က့န့ၣ်, ပှၤအီၣ်အိၣ်, ပှၤကဲဒိၣ်, ပှၤကျိၣ်စ့အိၣ်သနာ်က့န့ၣ် တၢ်အီၣ်လၢနအီၣ်သ့ၣ်တဖၣ်န့ၣ်, ပှၤလၢအကျိၣ်စ့အိၣ် ပှၤကဲဒိၣ်ကဲထီသ့ၣ်တဖၣ်န့ၣ် တအီၣ်ဘၣ်ထဲသိးနအီၣ်ဘၣ်ဘၣ်. မ့မ့ၢ်လၢနၤန့ၣ်, နအီၣ်ဘၣ်တၢ်ဂ့ၤဒိၣ်န့ၢ်ဒံး ပှၤအိၣ်လၢခူပူၤဝ့ၢ်ပူၤဒံး. အဝဲစီၤပၤန့ၣ်စံးအါထီၣ်ကဒီးန့ၢ်ဝဲ ဖိၣ်ဃဲဒ်န့ၣ်. ဒီးစီၤပၤန့ၣ်စံးကဒီးန့ၢ်ဖိၣ်ဃဲန့ၣ်, တၢ်လၢထိၣ်သူန့ၣ်တူၢ်တၢ်တမံၤ, ထိၣ်ဝါန့ၣ်တူၢ်တၢ်တမံၤလီၤ. ပဒုၣ်ဒွဲၣ်တသ့ ပပၢ်ရၢတသ့ဘၣ်. စီၤသူလဲၤလၢအကျဲ, စီၤဂီၤလဲၤလၢအကျဲ, တၢ်ဃံးဃုဒၣ်အဒံၣ်, တၢ်ဆါစိာ်ဒၣ်အဖိလီၤ. ဒ်ပှၤသးပှၢ်စံးဝဲအသိး, ထံလၢအပှဲၤပီၤတသီၣ်ဘၣ်, ဘီသိၣ်အီၣ်တၢ်တပာ်ဖျါစုမ့ၢ်ဘၣ်, ပှၤကတိၤတၢ်သ့ပာ်တဒုအသး, မုၣ်ကနီၤဂ့ၤပာ်ခူသူၣ်အသးသ့. နစံးလီၤနသးလၢနဖှီၣ်နနးသနာ်က့န့ၣ်, အနီၢ်နီၢ်န့ၣ် နဒိၣ်န့ၢ်ဒံးပှၤဒံး. အဝဲဒၣ်စီၤပၤန့ၣ်စံးန့ၢ်ဝဲဒၣ်ဖိၣ်ဃဲဒ်န့ၣ်. ဒီးစီၤပၤန့ၣ်စံးအါထီၣ်ကဒီးဝဲဒၣ်, ဘၣ်မနုၤလၢယဘၣ်စံးနၤဒ်န့ၣ်လဲၣ်. နကွၢ်စၢ် လၢလၢ်ခီမ့ၢ်ဂ့ၤ, လၢထးခီမ့ၢ်ဂ့ၤန့ၣ်, ပှၤလၢကဝံသးစူၤတၢ်, ပှၤလၢကကျဲးစၢးမၤတၢ်, ပှၤလုၢ်အီၣ်လီၤအသး လၢတၢ်ကီတၢ်ခဲ လၢတၢ်ဖှီၣ်တၢ်ယာ်, တၢ်တသ့တဘၣ်အပူၤ, တဘၢဘၢဖိၣ်ဃဲနၤအံၤန့ၣ် အအိၣ်ပှဲၤဂၤလဲၣ်. ပမၤဒိးနၤမးတဘၣ်ဘၣ်. အဝဲစီၤပၤန့ၣ်စံးန့ၢ်ဝဲဒၣ်ဖိၣ်ဃဲဒ်န့ၣ်. အန့ၣ်တဘျီန့ၣ် စီၤပၤစံးအါထီၣ်ကဒီးဝဲဒၣ်, နမ့ၢ်ကူၣ်သပှၢ်လၢနတၢ်ကူၣ်တၢ်ဆးလၢာ်န့ၣ်, ယဆိကမိၣ် နတၢ်ဖံးတၢ်မၤန့ၣ် ကကဲထီၣ်သပှၢ်ကတၢၢ်ဒီးနတၢ်ကအိၣ်ကယၢၤသပှၢ်တၢၢ်လီၤ. စီၤပၤန့ၣ်စံးန့ၢ်ဝဲဒၣ်ဖိၣ်ဃဲန့ၣ်ဒ်န့ၣ်. အဃိန့ၣ် ခီဖျိလၢ စီၤပၤခွံယိာ်န့ၣ် ဃ့ကညးဝဲဒၣ်ဖိၣ်ဃဲ ဒီးတဲဝဲဒၣ်လၢတၢ်ကီတၢ်ခဲသ့ၣ်တဖၣ် အဃိသတးဒီး ဖိၣ်ဃဲန့ၣ်စံးဆၢဝဲဒၣ်စီၤပၤန့ၣ်, စီၤပၤဧၢ, ယမ့ၢ်ဘၣ်ကူၣ်စၢၤနၤလၢနကပူၤဖျဲးဝဲဒၣ်လၢလၤမၢ်သၢဂၤတၢ်ဃ့န့ၣ်, ယကူၣ်စၢၤဖးစၢၤနၤသ့လီၤ. သးဆိကမိၣ်န့ၣ် တၢ်လၢလၤမၢ်တဖၣ်န့ၣ် ဃ့ဝဲတၢ်သ့ၣ်တဖၣ်န့ၣ် တဖျါလၢတမ့ၢ်ပှၤသ့ၣ်တဖၣ်လၢအကမၤဂ့ၤမၤဝါနၤဘၣ်. ဖျါဝဲဒၣ်ပှၤသ့ၣ်တဖၣ်လၢအကမၤလီၤဃံၤဝဲဒၣ်နၤ, ကမၤလီၤပှီၢ်ဝဲဒၣ်နဘီနမုၢ်တခီလီၤ. အဝဲဖိၣ်ဃဲန့ၣ်စံးန့ၢ်ဝဲဒၣ်စီၤပၤခွံယိာ်ဒ်န့ၣ်, နမ့ၢ်မၤဒ်ယတၢ်ဟ့ၣ်ကူၣ်နၤအသိးန့ၣ် ယမၤစၢၤနၤသ့လီၤ. နမ့ၢ်တမၤဒ်ယတဲနၤအသိးဘၣ်န့ၣ် ယမၤစၢၤနၤတသ့နီတမံၤဘၣ်. ဖိၣ်ဃဲန့ၣ်တဲန့ၢ်စီၤပၤခွံယိာ်ဒ်န့ၣ်. အဝဲန့ၣ်တဘျီန့ၣ် စီၤပၤခွံယိာ်န့ၣ်တဲန့ၢ်ဖိၣ်ဃဲန့ၣ်, ကွၢ်ဖဲတၢ်လၢနကဃ့တမံၤ, ကွၢ်ဖဲတၢ်လၢနလိၣ်တမံၤ, ကွၢ်ဖဲတၢ်ဘၣ်နသးတမံၤန့ၣ်, ဖဲနမၢသးတမံၤဂ့ၤတမံၤဂ့ၤန့ၣ်, သးကတူၢ်လိာ်ခဲလၢာ် သးကမၤလူၤပိာ်ပိာ်ထွဲခဲလၢာ်လီၤ. အဝဲန့ၣ်တဘျီန့ၣ် ဖိၣ်ဃဲတဲန့ၢ်စီၤပၤန့ၣ် ဂ့ၤလံ, မ့မ့ၢ်ဒ်န့ၣ်န့ၣ် နကဘၣ်ဟ့ၣ်ဒုးထီၣ်ယၤလၢစီၤပၤန့ၣ်သၢသီ, ဒီးနကဘၣ်ဒုးဆ့ၣ်နီၤယၤလၢနလီၢ်ပစိာ်န့ၣ်, ဒီးနဘၣ်ဟ့ၣ်ဒုးကူဒုးသိးယၤလၢစီၤပၤအကူအသိး, ဒီးယကထီၣ်စံၣ်ညီၣ်တၢ်လၢနလီၢ်ပစိာ်အပူၤ, ဒီးနတဘၣ်တဲဝဲဒၣ်ပှၤနီတဂၤဘၣ်. ဒီးဖိၣ်ဃဲန့ၣ်စံးအါထီၣ်က့ၤဝဲဒၣ်, နကဘၣ်ဃုဝဲဒၣ်ကယဲၢ်တရ့မီသီသပၢၤတိၢ်တၢ်ပူၤတၢ်လီၢ်ဖးဒိၣ်လၢနထံလီၢ်ကီၢ်ပူၤခဲလၢာ်သ့ၣ်တဖၣ် ဒီးနဘၣ်ပာ်လီၤဝဲဒၣ်လၢပျီဖးလဲၢ်ပူၤန့ၣ်တဖျၢၣ်တဖျၢၣ်, ဝံၤဒီးနဘၣ်ဆၢတံၢ်, နဘၣ်ဆၢတံၢ်ဝဲဒီးနဘၣ်ကျၢၢ်တံၢ်ဃာ်အခိၣ်, လံာ်တံၢ်ဃာ်လၢဃံကျၢၤကျၢၤ, ဒီးနဘၣ်မၢနသုးမုၢ်သံၣ်ဘိသ့ၣ်တဖၣ်န့ၣ် ခိးလၢဘီလၢနး, လၢကျိလၢမျိာ်ဃံးဃံး, ဒ်သိးဒီးပှၤဃၣ်ဃုာ်သ့ၣ်တဖၣ် သုတဟဲမၤဘူးနီတဂၤတဂ့ၤ, မ့ၢ်ဟဲမၤဘူးတဂၤလၢ်လၢ်န့ၣ် နဘၣ်မၤသံခဲလၢာ်လီၤ. အဝဲဖိၣ်ဃဲန့ၣ် ဟ့ၣ်ကူၣ်ဝဲဒၣ်စီၤပၤဒ်န့ၣ်, နဘၣ်စံၣ်ညီၣ်သံခဲလၢာ်လီၤ. နမ့ၢ်မၤဒ်ယဟ့ၣ်ကူၣ်နၤအသိးန့ၣ် ယမၤစၢၤနၤသ့လီၤ. အဖိၣ်ဃဲန့ၣ် တဲန့ၢ်ဝဲဒၣ်စီၤပၤဒ်န့ၣ်, စီၤပၤတဲန့ၢ်ဂ့ၤလံ, ဒ်နဟ့ၣ်ကူၣ်ယၤအသိးန့ၣ် ယကမၤခဲလၢာ်လီၤ. ယကတူၢ်လိာ်ဝဲဒၣ်နတၢ်ဟ့ၣ်ကူၣ်ခဲလၢာ်လီၤ. အဝဲန့ၣ်တဘျီန့ၣ် စီၤပၤဒီးဖိၣ်ဃဲခံဂၤန့ၣ် ကိးလိာ်အသးဒီး စီၤပၤဟဲက့ၤယူၤဝဲဒၣ်လၢအခူအဝ့ၢ်ပူၤန့ၣ်, အဝဲန့ၣ်တဘျီန့ၣ် စီၤပၤခွံယိာ်န့ၣ် ဟဲက့ၤတုၤဝဲဒၣ်လၢအထံလီၢ်ကီၢ်ပူၤဒီး ဟဲက့ၤတုၤလၢအနိၣ်ပူၤဒီး အဝဲရၤလီၤဝဲဒၣ်တၢ်ကလုၢ် လၢအထံဖိကီၢ်ဖိကိးဂၤဒဲးအအိၣ်, လၢကဘၣ်ဟဲစိာ်ဝဲဒၣ် လၢကဘၣ်ဟဲစိာ်ဝဲဒၣ်တၢ်ပူၤတၢ်လီၢ်တရ့မီသီ တၢ်သပၢၤတဖၣ်ဆူအအိၣ်, ဒီးရဲၣ်လီၤလၢပျီမုၢ်ဃါဖးလဲၢ်ဖးကွါအပူၤသၢဘ့ၣ် ပှဲၤပှဲၤ, ဒီးကဘၣ်ကၢတံၢ်ဃာ်အခိၣ်ကျၢၤကျၢၤ, ကဘၣ်ကျံၤတံၢ်ဃာ်အခိၣ်လၢဃံးဂ့ၤဂ့ၤဘၣ်ဘၣ်, ဒီးအမၢဝဲဒၣ်ပှၤသုးဖိသ့ၣ်တဖၣ်န့ၣ် ခိးဝဲဒၣ် ပျီမုၢ်သီထိဖးလဲၢ်သ့ၣ်တဖၣ်န့ၣ် ပှဲၤပှဲၤ လၢကျိလၢမျိာ်လၢဘီလၢနး, ဒ်သိးပှၤသုတဟဲမၤဘူးဟဲကွၢ်အီၤတန့ၢ်နီတဂၤဘၣ်န့ၣ်, ပှၤလၢမ့ၢ်ဟဲကွၢ်တဂၤလၢ်လၢ်န့ၣ် ကဘၣ်တၢ်စံၣ်ညီၣ်သံဝံၤအီၤခဲလၢာ်လီၤ. အဝဲဒၣ်စီၤပၤခွံယိာ်န့ၣ် ဟ့ၣ်လီၤဝဲဒၣ်တၢ်ကလုၢ်ဒ်န့ၣ်, ရၤလီၤဝဲဒၣ်တၢ်ကလုၢ်ဒ်န့ၣ်. အဝဲန့ၣ်တဘျီန့ၣ် ဒ်စီၤပၤအကလုၢ်အိၣ်ဝဲအသိးဒီး ပှၤဒူဖိသဝီဖိ, ပှၤခူဖိဝ့ၢ်ဖိကိးဂၤဒဲး ဟဲစိာ်ဝဲဒၣ် တရ့မီလီတၢ်သပၢၤသ့ၣ်တဖၣ် ခဲလၢာ်ခဲဆ့ပှဲၤဝဲဒၣ် လၢပျီမုၢ်ဃါသၢဘ့ၣ်အပူၤန့ၣ် ပှဲၤပှဲၤ, ဒီးစီၤပၤန့ၣ်ဒုးကူထီၣ်ဝဲဒၣ် စီၤပၤအကူအသိးလၢဖိၣ်ဃဲအလိၤဒီး တဘျီဃီန့ၣ်ဒုးဆ့ၣ်နီၤဝဲဒၣ်လၢစီၤပၤအလီၢ်ဆ့ၣ်နီၤန့ၣ်, ဒီးပှၤထံဖိကီၢ်ဖိသ့ၣ်တဖၣ်န့ၣ် ဆိကမိၣ်ဝဲဒၣ်ဖိၣ်ဃဲန့ၣ်လၢစီၤပၤကိးဂၤဒဲးလီၤ. တဆိကမိၣ်ဝဲ, တသ့ၣ်ညါဝဲလၢအမ့ၢ်ဖိၣ်ဃဲဆဲးခိၣ်ဘၣ်, ဆိကမိၣ်ဒၣ်ဝဲဒၣ်လၢအမ့ၢ်ဝဲဒၣ်စီၤပၤလီၤ. တၢ်စံးဝဲဒၣ်လၢဖိၣ်ဃဲန့ၣ် ခီဖျိလၢစီၤပၤခွံယိာ်အထံဖိကီၢ်ဖိအခိၣ်အနၢ်သ့ၣ်တဖၣ်န့ၣ် ဆိကမိၣ်ဝဲဖိၣ်ဃဲလၢအမ့ၢ်ဝဲဒၣ် စီၤပၤခွံယိာ်အဃိသတးဒီး ကိးမးလၢအဝဲတဲတၢ်တမံၤလၢ်လၢ်ဂ့ၤ တဘီလၢ်လၢ်ဂ့ၤန့ၣ် အခိၣ်အနၢ်အထံဖိကီၢ်ဖိသ့ၣ်တဖၣ်န့ၣ် ပာ်လံာ်ပာ်ကဲဒိကနၣ်အီၤကိးအထံးဒဲးကိးအဘီဒဲးလီၤ. ဒီးဖိၣ်ဃဲန့ၣ်တဲန့ၢ်ဝဲဒၣ် ထံဖိကီၢ်ဖိသ့ၣ်န့ၣ် ယထံဖိကီၢ်ဖိသ့ၣ်ဧၢ, ခဲမုၢ်ဆ့ၣ်န့ၣ် လဲၤကိးန့ၢ်ယၤ လၢ်မါသၢဂၤလၢအဝံၣ်ဘျါကွံာ်ယတၢ်ဆါန့ၣ်, ဒီးမၢအဟဲဆူယအိၣ်တက့ၢ်. မၢအဟဲထီၣ်ဆူယအိၣ်, ဒ်သိးဒီးယကဟ့ၣ်က့ၤ အစုဘူၣ်ခီၣ်လဲ လၢအဃ့ဝဲသ့ၣ်တဖၣ်န့ၣ်လီၤ. အဝဲဖိၣ်ဃဲန့ၣ်ခးလီၤအကလုၢ်ဒ်န့ၣ်. အဝဲန့ၣ်ဘီန့ၣ် စီၤပၤအပျဲၢ်လၢအမ့ၢ်အခိၣ်အနၢ်သ့ၣ်တဖၣ်န့ၣ် လဲၤတဲဘၣ်လၢ်မါသၢဂၤလၢစီၤပၤကိးအသွဲသ့ၣ်လၢကဟဲ ပတံထီၣ်က့ၤအတၢ်ဂ့ၢ်တၢ်ကျိၤလၢအတၢ်ဃ့သ့ၣ်တဖၣ်န့ၣ် ခဲဂီၤန့ၣ် ကဘၣ်ဟဲဝဲဒၣ်လီၤန့ၣ်, စီၤပၤ အပျဲၢ်လၢအကဲခိၣ်ကဲနၢ်သ့ၣ်တဖၣ် လဲၤတဲဘၣ်ဝဲဒၣ်လၢ်မးသ့ၣ်တဖၣ်သၢဂၤန့ၣ်ဒ်န့ၣ်. အဝဲန့ၣ်တဘျီန့ၣ် မုၢ်ဆ့ၣ်ထီၣ်ဒီး ဒ်တၢ်ဆၢကတီၢ်ဘၣ်ဝဲအသိးဒီး မ့မ့ၢ်လၢလၢ်မါသၢဂၤန့ၣ် ဟဲဝဲဒၣ်လၢစီၤပၤအနိၣ်န့ၣ်, အဝဲန့ၣ်တဘျီန့ၣ် မ့မ့ၢ်လၢစီၤပၤဖိၣ်ဃဲန့ၣ် ထီၣ်ဆ့ၣ်နီၤဝဲဒၣ်လၢ စီၤပၤလီၢ်ဆ့ၣ်နီၤအခိၣ်ဒီး အဝဲဒၣ်ကိးထီၣ်ဝဲဒၣ် လၢ်မါတၢတဂၤလၢအဝံၣ်ဘျါဝဲဒၣ်တၢ်ဆါတၢတဂၤန့ၣ် ကဟဲထီၣ်လၢအအိၣ်ဒီး ကဘိးဘၣ်သ့ၣ်ညါ ကတဲဖျါထီၣ်ဝဲအတၢ်ဂ့ၢ်တၢ်ကျိၤလၢအဃ့ထီၣ်ဝဲဒၣ်လၢစီၤပၤအအိၣ် ဒ်သိးအကန့ၢ်ဘၣ်ဝဲဒၣ်အဘူးအလဲလၢစီၤပၤကဟ့ၣ်အီၤအဂီၢ်န့ၣ် အဝဲကဘၣ်တဲဖျါထီၣ်ဝဲ လၢစီၤပၤအမဲာ်ညါ. ဖဲန့ၣ်အခါန့ၣ် ပှၤခူဖိဝ့ၢ်ဖိသ့ၣ်တဖၣ်န့ၣ် အဲၣ်ဒိးသ့ၣ်ညါ အဲၣ်ဒိးနၢ်ဟူဝဲဒၣ်လၢ စီၤပၤန့ၣ် ကဟ့ၣ်ဝဲဒၣ် လၢ်မါ အစုပူၤခီၣ်လဲ လၢလၢ်မါသ့ၣ်တဖၣ်န့ၣ် ဃ့ဝဲန့ၣ်တၢ်မနုၤလဲၣ်န့ၣ် အဲၣ်ဒိးနၢ်ဟူဝဲအသတးဒီး အဝဲသ့ၣ်ကိးလီၤအသး အါအါဂီၢ်ဂီၢ်ဒီး ဟဲထီၣ်ဒိကနၣ်ဝဲဒၣ်စီၤပၤအတၢ်တဲလၢအကဟ့ၣ်လီၤဝဲဒၣ်လၢ်မါအစုပူၤခီၣ်လဲသ့ၣ်တဖၣ်န့ၣ် ဟဲဝဲဒၣ်အါအါဂီၢ်ဂီၢ်. ဒီးပှၤဂီၢ်မုၢ်သ့ၣ်တဖၣ်န့ၣ် စံးဝဲဒၣ်လၢ မ့ၢ်စီၤပၤကဟ့ၣ်ဝဲဒၣ် လၢ်မါသ့ၣ်တဖၣ်စုပူၤခီၣ်လဲန့ၣ်လၢတၢ်မနုၤလဲၣ်. ဒီးတၢ်လၢစီၤပၤန့ၣ် မ့ၢ်စံးဝံၤန့ၣ်ဝံၤလီၤ, မ့ၢ်စံးသံန့ၣ်သံလီၤ. အဝဲန့ၣ်တဘျီန့ၣ် ပှၤဂီၢ်မုၢ်န့ၣ်စံးလိာ်အသးဒ်န့ၣ်ဝံၤဒီး အဝဲသ့ၣ်ဟဲဝဲဒၣ်အါအါဂီၢ်ဂီၢ်, ကတိၤတၢ်သီၣ်မးလၢအံၤလၢဘၣ်ဆူအံၤဆူနၢအါအါဂီၢ်ဂီၢ်, ဒီးနံၤကဝီၤပျီၢ်ကဒီဟဲဒိၣ်ဒိၣ်ပြံပြံ သူၣ်က့သးပှၢ်ဟဲကိးဂၤဒဲး, ဒ်သိးကနၢ်ဟူထွဲဘၣ်ဝဲဒၣ် စီၤပၤဟ့ၣ်လီၤအကလုၢ်ခါလီၤအကလုၢ်လၢကဟ့ၣ်ဆၢက့ၤဝဲဒၣ် လၢ်မါသၢဂၤတၢ်ဃ့အဘူးအလဲသ့ၣ်တဖၣ်န့ၣ်. အဃိန့ၣ် ပှၤဟဲဝဲဒၣ်အါမံၤအါကလုာ်, အဆံးတနီၤဟဲ အဒိးဟဲ အဆံးဟဲ အမဲပိာ်ဟဲ အယီၢ်ဒ့တကူဟဲ ပျိၢ်တကူဟဲ ခိၣ်တပျုၤခိၣ် ဝၤခးဝၤဟဲ ပှၤဟဲအကလုာ်ကလုာ်ဒီး မ့ၢ်လၢတၢ်မၤအသးလၢ ထံကီၢ်တဘ့ၣ်အပူၤန့ၣ် တအိၣ်နီတဘျီဘၣ်. တၢ်လီၤတိၢ်လီၤဆီ တၢ်လီၤလူလီၤလးဒ်အံၤ တအိၣ်နီတဘျီဘၣ်အဃိသတးဒီး ပှၤထံဖိကီၢ်ဖိပှၤဂီၢ်မုၢ်ဟဲဝဲဒၣ်အါအါဂီၢ်ဂီၢ်လီၤ. တၢ်စံးဝဲဒၣ်ဒ်န့ၣ်. အဝဲန့ၣ်တဘျီန့ၣ် စီၤပၤန့ၣ်ကိးထီၣ်ဝဲလၢ်မါတၢတဂၤန့ၣ်ဒီး လၢ်မါတၢတဂၤန့ၣ်ဟဲထီၣ်လၢစီၤပၤအအိၣ်လၢတၢ်မဲာ်ညါဒီး စံးထီၣ်ပတြၢၤကိးကးမးဝဲဒၣ်စီၤပၤန့ၣ် တဲဝဲသီၣ်အမျိုးမျိုးအကလုာ်လုာ်လီၤ. စံးထီၣ်ပတြၢၤအိးဝဲပတြၢၤဝဲအမျိုးမျိုးအကလုာ်လီၤ. အဃိန့ၣ် တၢ်စံးဝဲဒၣ်လၢပှၤဂီၢ်မုၢ်သ့ၣ်တဖၣ်န့ၣ် ကနၣ်မးဝဲလၢ်မါအတၢ်စံးထီၣ်ပတြၢၤသ့ၣ်တဖၣ် အတၢ်တဲကိးဒိကိးကးအကလုာ်သ့ၣ်တဖၣ်န့ၣ် ကနၣ်ဝဲတကဲတကီလၢၤဘၣ်. ပှၤကမျၢၢ်အသူၣ်အ့န့သးအ့န့မးလီၤ. တၢ်စံးဝဲဒၣ်ဒ်န့ၣ် လၢ်မါတၢ်စံးထီၣ်ပတြၢၤန့ၣ် စံးထီၣ်ပတြၢၤစီၤပၤဒ်လဲၣ်န့ၣ် တဲဝဲဒၣ်ဒ်အံၤ, ပြုစီၤဒိၣ်ကစၢ်စီၤထီဧၢ, နမဲအ့ၣ်နပျ့ၤသွဲၣ်, နခိၣ်ထဲမီၤလီ, နမဲနီၢ်ဘီဖျး, နပျ့ၤနီၢ်ယၢ်လၢ်, နကူကသ့ကသ့ကိးလီၤ, နကူကစီၣ်ကစီၣ်ကိးလီၤ, ဆူညါဂီၢ်မုၢ်ဒံးလီၤ. နမ့ၢ်ကစၢ်, နမ့ၢ်ထံကစၢ်ကီၢ်ကစၢ်, မုၢ်ထီၣ်သကိးဘါကညးထီၣ်နၤ, မ်နနၢ်စ့ၣ်နၢ်ထူဒိကနၣ်ဘၣ်တက့ၢ်. တၢ်လၢနကုၢ်ဖိဃ့ထီၣ်ကစၢ်န့ၣ်, နပှၤဖိဘါကညးထီၣ်နၤအံၤ, ဖဲနအိၣ်တဆူးအိၣ်တချ့ စူၢ်က့ၤမံနီၤ လီၤညွံးလီၤဘဲအခါ, ကစၢ်အကလုၢ်လီၤလၢ ပှၤလၢအကူစါယါဘျါန့ၣ်, နကဟ့ၣ်ကုၢ်တခီဝ့ၢ် ပှၤတခီဝ့ၢ်လီၤ. နကဟ့ၣ်ကုၢ်တခီဝ့ၢ် ပှၤတခီဝ့ၢ်, ဘၣ်ဆၣ်ဒီးကစၢ်ဧၢ, ထိၣ်အသွံၣ်တခံလၢအလီၢ်, တၢ်ဃီၤအဖီ, ထွံၣ်မံလၢအတဝၢအသိး, ကုၢ်ဖိတခီမ့ၢ်လၢ်မါဒီး တသးလီတၢ်လီတၢ်လၤ, တၢ်ထူးတၢ်တီၤ, ကံၢ်သူကျိဂီၤ, ကုၢ်ဖိပှၤဖိအါအါဂီၢ်ဂီၢ်ဘၣ်. မ့မ့ၢ်ကုၢ်ဖိဘၣ်သးလၢကစၢ်ကဟ့ၣ်ယၤန့ၣ် မ့ၢ်တၢ်မဲာ်ချံတဖၣ်ပှဲၤသိးဒီးဆၣ်လၢမူခိၣ်လီၤ. အဝဲလၢ်မါန့ၣ်စံးထီၣ်ပတြၢၤကိးကးတဲန့ၢ်ဝဲဒၣ်အတၢ်ဘိးဘၣ်သ့ၣ်ညါလၢစီၤပၤဒ်န့ၣ်, ဒီးလၢ်မါန့ၣ်စံးကဒီးဝဲ, ဒ်ကစၢ်တဲဝဲဒၣ်လၢကဟ့ၣ်လၢ်မါအသိးန့ၣ်, မ်ကစၢ်အကလုၢ်အိၣ်ဝဲလၢအကဟ့ၣ်သးကညီၤကုၢ်ဖိအသိးန့ၣ်, မ်ကစၢ်ကဟ့ၣ်လီၤအကလုၢ်တက့ၢ်. အဝဲန့ၣ်တဘျီန့ၣ် စီၤပၤဖိၣ်ဃဲန့ၣ် တဲန့ၢ်လၤမါန့ၣ်, မ့ၢ်လံ, ဂ့ၤလံ, ဒ်နတၢ်ဃ့အသိးန့ၣ်ဂ့ၤလံ, မ့မ့ၢ်ဒ်န့ၣ် ပမၤကသ့ဧါ, စီၤပၤန့ၣ်တဲန့ၢ်လၤမါဒ်န့ၣ်. တၢ်လၢလၤမါဃ့လၤမါတဲသ့ၣ်တဖၣ်န့ၣ် စီၤပၤစံးဆၢက့ၤလၤမါအတၢ်ကတိၤသ့ၣ်တဖၣ်န့ၣ် စံးဆၢဝဲဒ်လဲၣ်န့ၣ် စံးဆၢဝဲဒ်အံၤ, ပှၤသးပှၢ်စံးဝဲဒၣ်, ယုၢ်သူကထီ ယုၢ်ဂီၤကလီၤ, တၢ်ကးယုၢ်ဟဲဝးကလီၤ, ဒီပုၢ်ဝဲၢ်ကဒီလိာ်အကိၢ် ကအီလိာ်အသွံၣ်, သ့ၣ်ခိၣ်စၢၣ်တပျၢ်ကကၢ်နွံကဒါ, ထံဒုပတထံၣ်လီၤပခီၣ်ထံးဘၣ်, မဲာ်သံစိၣ်တကပီၤန့ၢ်ပကစၢ်ဘၣ်, ထံဒုတမၤနၢၤထံဆံးဘၣ်, ပသးဒိၣ်ပပဲာ်ဘၣ်ပခိၣ်, ပသးထီၣ်ပပဲာ်ဘၣ်ပခီၣ်လီၤ. အီၣ်ဖုး, ကုၢ်ဖုး, ယူၢ်ဖုး, ကတၢၢ်ဖုး, ကတိၤဖုး, ကမၣ်ဖုးလီၤ. ဆိးသ့ၣ်ဖုတလၢ်တသ့, ကတိၤဆၢကတိၤတမ့ၢ်ပဒဲ, စံးဆၢစံးတမ့ၢ်တၢ်အုးဘၣ်, ဒ်ပမ့ၢ်ထိးမိၢ်ဃု ဆီမိၢ်ပှၢ်ဒ်နစံးအသိး, တၢ်လၢယအၢၣ်လီၤအီၤ, တၢ်လၢယအၢၣ်လီၤအီလီၤတဖၣ် ယကဟ့ၣ်လီၤနၤ, တၢ်တဖၣ်အမဲာ်ညါ အဝဲသ့ၣ်တထံၣ်ဒီးတသ့ၣ်ညါနၢ်ဟူဘၣ်ကိးဂၤဒဲးဘၣ်. ခဲအံၤန့ၣ် ဒ်တၢ်မဲာ်ချံလၢနလိၣ်ဘၣ်သ့ၣ်တဖၣ်အသိးန့ၣ် ယဃုန့ၢ်နၤန့ၢ်လံ. အဃိသတးဒီး ယမၢဝဲဒၣ်ယထံဖိကီၢ်ဖိသ့ၣ်တဖၣ်န့ၣ် ဟဲစိာ်န့ၢ်ယၤ တၢ်ပူၤတၢ်လီၢ် တရံးမီၢ်သီခဲလၢာ်ခဲဆ့ ကယဲၢ်အအိၣ်လၢထံလီၢ်ကီၢ်ပူၤခဲလၢာ်ကိးဖျၢၣ်ဒဲးန့ၣ် ဟဲစိာ်ဆူယအိၣ်ဒီး လဲၤဆီလီၤလၢပျီမုၢ်ဃါဖးလဲၢ်ဖးကွါသၢဘ့ၣ်အပူၤန့ၣ်, ဒီးယဒ့နုာ်လီၤဝဲဒၣ်တၢ်မဲာ်ချံသ့ၣ်တဖၣ်န့ၣ်လၢ တရံးမီၢ်သီသ့ၣ်တဖၣ်အပူၤဒီး ယရဲၣ်လီၤဝဲဒၣ်လၢပျီမုၢ်သီထိသ့ၣ်တဖၣ်အပူၤ, ဒီးယမၢဝဲဒၣ်ယခ့ယပှၤ ယပျဲၢ်သ့ၣ်တဖၣ်န့ၣ် ဆၢတံၢ်ဝဲဒၣ်ဃံးဃံး, ဒီးအိၣ်ခိးဝဲဒၣ် အိၣ်ခိးဝဲဒၣ်တၢ်မဲာ်ချံသပၢၤသ့ၣ်တဖၣ်န့ၣ်, ဒ်သိးဒီးပှၤသုတဟဲဟုၣ်ပီးတဂ့ၤ, ဒ်သိးဒီးတစံၣ်ဖျိးတဂ့ၤအသိးန့ၣ်, ယမၢဝဲဒၣ်ယခ့ယပှၤသ့ၣ်တဖၣ်အိၣ်ခိး, ဒီးဆူမဲာ်ညါသၢသီန့ၣ် ယကပာ်အါထီၣ်ဝဲဒၣ် ဆူမဲာ်ညါသၢသီန့ၣ် ယပာ်အါထီၣ်တသ့လၢၤဘၣ်. ဘၣ်မနုၤအဃိလၢနမ့ၢ်အိၣ်ယံာ်ထီၣ်ယံာ်ထီၣ်န့ၣ် ကဃ့ၢ်စံၣ်ဖျိးဝဲခဲလၢာ်လီၤ. အဃိသတးန့ၣ် ဆူမဲာ်ညါသၢသီန့ၣ် နက့ၤဃုန့ၢ်ယၤတရံးမီၢ်သီတၢ်ပူၤတၢ်တ့ၤ ဒ်သိးဒီးယကဒ့နုာ်န့ၢ်နၤတၢ်မဲာ်ချံ ဒ်တၢ်ဘၣ်နသးအသိးတက့ၢ်. ဒီးစီၤပၤန့ၣ်စံးကဒီးဝဲ, မ့ၢ်လၢယဲဒၣ်အံၤန့ၣ် ယအၢၣ်လီၤဝဲဒၣ်ထံဖိကီၢ်ဖိသ့ၣ်တဖၣ်, ဒီးယဃ့လိာ်ဝဲဒၣ်ထံဖိကီၢ်ဖိသ့ၣ်တဖၣ်အတၢ်ပူၤတၢ်လီၢ်သ့ၣ်တဖၣ်ခဲလၢာ်အဃိသတးဒီး, ခဲအံၤန့ၣ် ထံဖိကီၢ်ဖိသ့ၣ်တဖၣ်န့ၣ် ကအုကစွါထီၣ်လံ, လိၣ်ဘၣ်က့ၤအတၢ်ပူၤတၢ်လီၢ်လံလၢကသူက့ၤဝဲဒၣ်လံ. လၢန့ၣ်အမဲာ်ညါန့ၣ် တၢ်မဲာ်ချံသ့ၣ်တဖၣ်န့ၣ် ယပာ်ယံာ်ယံာ်ထၢထၢတသ့စ့ၢ်ကီးဘၣ်. ယဘၣ်ယိၣ်လၢကစံၣ်ထီၣ်ကွံာ်လီၤ. ဒီးစီၤပၤဖိၣ်ဃဲတဲန့ၣ် အဃိန့ၣ် နက့ၤဃုန့ၢ်အတၢ်ပူၤတၢ်တ့ၤတၢ်ပီးတၢ်လီသ့ၣ်တဖၣ်န့ၣ်မ့ၢ်ဝံၤဒီး, ဆီလီၤပာ်အီၤလၢတၢ်ပျီပူၤမ့ၢ်ဝံၤ, နဟဲထီၣ်တဲဘၣ်ယၤ, နဟဲထီၣ်တဲဘၣ်ယၤမ့ၢ်ဝံၤန့ၣ်, ဒ်အဆၢကတီၢ်ဘၣ်ဝဲအသိးဒီး ယကလဲၤဒ့နုာ်လီၤန့ၢ်နၤတၢ်မဲာ်ချံ. အဝဲန့ၣ်တဘျီန့ၣ် လၤမါနၢ်ဟူဝဲဒၣ် စီၤပၤတၢ်ကတိၤဒ်န့ၣ်အဃိဒီး, လၤမါန့ၣ် ဟဲက့ၤလီၤဝဲဒၣ်လၢတၢ်သူၣ်တမုာ်သးတမုာ်ဘၣ်, ဒီးအဝဲပာ်ကမၣ်လီၤက့ၤလၢအသးတခီခီ, ဒီးအဝဲဒၣ်ဟဲက့ၤလီၤဝဲဒၣ်လၢတၢ်မဲာ်ဆှးအပူၤန့ၣ်, အဝဲန့ၣ်ဘျီန့ၣ် တၢ်စံးဝဲဒၣ်လၢ လၤမါခံဂၤတဂၤလၢအဃ့ဝဲဒၣ်တၢ်ညၣ် ပှဲၤသိးဒီးကစၢၢ်, သၢဂၤတဂၤလၢအဃ့ဝဲဒၣ်တၢ်သွံၣ်ယွၤဒ်သိးဒီးထံကျိအသိးန့ၣ်, ပှၤသၢဂၤန့ၣ် တၢ်စံးဆၢန့ၣ် မ့ၢ်ဒၣ်တမံၤဃီဒ်သိးသိးလီၤအဃိသတးဒီး, အဝဲသ့ၣ်သၢဂၤန့ၣ် ဘၣ်ဟးက့ၤဝဲဒၣ်လၢတၢ်မဲာ်ဆူးမဲာ်ဆါအပူၤ သပှၢ်ပှၢ်အပူၤန့ၣ်, ဘၣ်တူၢ်မဲာ်ဆါ တန့ၢ်ဘၣ်တၢ်နီတမံၤဘၣ်သၢဂၤန့ၣ် တၢ်စံးဝဲဒၣ်. လၢတၢ်ဂ့ၢ်န့ၣ်အဃိန့ၣ် လၤမါသၢဂၤန့ၣ် တုၤမ့ၢ်လၢအဝဲဟဲက့ၤထံၣ်လီၤက့ၤအသးသၢဂၤန့ၣ်, နၤပာ်ဒ့ၣ်ပာ်ကမၣ်လိာ်သး ယၤပာ်ဒ့ၣ်ပာ်ကမၣ်လိာ်သး, အဃိသတးဒီး လၢအဝဲသ့ၣ်ကန့ၢ်က့ၤအဘျုးအဖှိၣ်အတၢ်ဘျုးတၢ်ဖှိၣ်န့ၣ် တန့ၢ်နီတမံၤဘၣ်. အိၣ်ထဲအဝဲသ့ၣ်အသူၣ်ဟးဂီၤသးဟးဂီၤ သူၣ်ဘၣ်ဒိသးဘၣ်ဒိကိးအဂၤဒဲးလီၤ. တကးဒံးဘၣ်န့ၣ် အဝဲဟဲက့ၤတုၤလၢအဟံၣ်န့ၣ် တဲဝဲဒၣ်, အ့ၣ်လိာ်ဝၤလိာ်သးဒီးအဖိဒီးအမါ ကဲထီၣ်က့ၤတၢ်ကီတၢ်ခဲတၢ်တတုၤတနါလၢအသွဲၣ်သ့ၣ်အဂီၢ် သၢဂၤလီၤန့ၣ်ဒ်န့ၣ်. အဝဲန့ၣ်တဘျီန့ၣ် ဒ်စီၤပၤအတၢ်ဖးနံၤဖးသီတၢ်ဆၢကတီၢ်ဘၣ်ဝဲအသိးဒီး ကိးက့ၤဝဲဒၣ်လါမါသၢဂၤလၢကဟဲဃုန့ၢ်ဝဲအတၢ်ပူၤတၢ်လီအဃိသတးဒီး လါမါသၢဂၤန့ၣ် ဟဲဃုန့ၢ်ဝဲဒၣ်စီၤပၤဖိၣ်ဃဲတဂၤအတၢ်ပီးတၢ်လီတဘၣ်ဘၣ်အဃိသတးဒီး စီၤပၤန့ၣ် လီၤတိၢ်ထီၣ်က့ၤဝဲအကမၣ် လၢလါမါသ့ၣ်တဖၣ်အအိၣ်န့ၣ်ခဲလၢာ်ဒီး စီၤပၤန့ၣ် မၤကတၢၢ်ကွံာ်ဝဲဒၣ် ကွီၢ်ဘျီၣ်န့ၣ် မၤကတၢၢ်ကွံာ်ဝဲဒၣ်တၢ်အိၣ်ဖှိၣ်န့ၣ်. ဝဲန့ၣ်တဘျီဃီန့ၣ် စီၤပၤန့ၣ်ဟ့ၣ်လီၤက့ၤဝဲဒၣ်ထံဖိကီၢ်ဖိသ့ၣ်တဖၣ်န့ၣ် အတၢ်ဖိတၢ်လံၤ တဂၤလၢအတၢ်တဂၤလၢအတၢ်ဝံၤဒီး တၢ်စံးဝဲဒၣ်လၢစီၤပၤန့ၣ် ဖဲန့ၣ်တဘျီန့ၣ် စီၤပၤန့ၣ် အမံၤဟူသၣ်ဖျါ သကုၤထံကီၢ်အါဘ့ၣ် သကုၤတၢ်လီၢ်အါတီၤ ခီဖျိလၢစီၤပၤတဂၤန့ၣ်မ့ၢ်စီၤပၤလၢအကူၣ်တၢ်သ့ အဃိသတးဒီး အဝဲဒၣ်ဘၣ်တၢ်ယူးယီၣ်ပာ်ကဲအီၤလၢပှၤအါဒံအါဂၤလီၤ. တၢ်စံးဝဲဒၣ်ဒ်န့ၣ်. အဝဲန့ၣ်တဘျီန့ၣ် မ့မ့ၢ်လၢဖိၣ်ဃဲန့ၣ် ဒ်စီၤပၤခွံယိာ်အကလုၢ်အိၣ်ဝဲအသိးဒီး စီၤပၤအတၢ်အၢၣ်လီၤအိၣ်ဝဲအသိးဒီး စီၤပၤဒုးဖျီဝဲဒၣ်ဒီးအဖိမုၣ်န့ၣ် ဝဲန့ၣ်တဘျီန့ၣ် အိၣ်ယံာ်ထီၣ်ယံာ်ထီၣ်ဒီး စီၤပၤနာ်က့န့ၣ် အသူၣ်က့သးပှၢ်ထီၣ်တတုၤလၢ မၤတကဲလဲၤတကဲလၢၤဘၣ်ဒီး အဝဲဒၣ်အိၣ်တဆူၣ်အိၣ်တချ့ဒီး အဝဲသံကွံာ်ဒီး မ့မ့ၢ်လၢဖိၣ်ဃဲန့ၣ် ဘၣ်ထီၣ်က့ၤဝဲဒၣ်လၢအပၢ်ဖးဒိၣ်စီၤပၤ စီၤပၤခွံယိာ်အလီၢ်န့ၣ်, ဒီးအဝဲဒၣ်ပၢဘၣ်က့ၤထံ ပၢဘၣ်က့ၤကီၢ် မုာ်မုာ်ခုၣ်ခုၣ် ထီၣ်ဖိန့ၢ်လံၤ, ဒီးအိၣ်မုာ်ဆိးပၢၤဝဲဒၣ်ဒီးကတၢၢ်ဝဲဒၣ်ဖဲန့ၣ်. အဃိသတးဒီးဘၣ်ဃးလၢစီၤပၤခွံယိာ်အပူၤန့ၣ် ကတၢၢ်ဝဲဒၣ်ဖဲအံၤလီၤ. ဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါသ့ၣ်ဧၢ, တၢ်ဘျုးဒိၣ်မးလၢဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါ ပှၤကိးဂၤဒဲးကနၣ်ဘၣ်ယတၢ်ဃဲၤဖိတယုၢ်အံၤန့ၣ်လီၤ. မ်သုမၤန့ၢ်အီၣ်ကဲပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးဒိၣ်မးလီၤ.